ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဂၤဒဲးနီၤ. တၢ်တဟါညါအံၤဒုး ပတအိၣ်လီၤသးဒီး FS ဖးစိကျိ FS Karen History ဒီးလံနၤနီၤ. အဃိန့ၣ်ဒုး တၢ်တဟါညါဒုး ယကဟဲက့ၤတဲပၠးကဒီးနသုလၢ မမပသ့ၣ်တူၢ်နီၤ. မမပသ့ၣ်တူၢ်န့ၣ်နီၤ သၢကူတကူလံ, သၢကူတကူဒီး ကဲဒၣ်အကတၢၢ်တကူလီၤနၤနီၤ. ဘၣ်ဆၣ်သနာ်က့ဒီး တချုးလၢပလဲၤလၢတၢ်တဲဒံးဘၣ်န့ၣ်နီၤ တဲတစဲးဖိနီၤ. အဃိန့ၣ်တနီၤနီၤန့ၣ် အဲၣ်ဒိးမၢယတဲလၢတၢ်အဲၣ်ပူ တၢ်သးကညီၤပူဒံးဘၣ်ဒီး ယတဲတဘၣ်တတူၢ်ဘၣ်နီၤ ဒီပုၢ်ဒီဝဲၢ်သ့ၣ်နီၤ ဝံသးစူၤနီၤ. အဃိန့ၣ်ဒၣ် ယဲယမဲာ်သၣ်လီၤဃာ်တဲပြဲယန့ၣ် ယဘၣ်တဲလၢတၢ်လီၤပျံၤလီၤနီၤ, မဲာ်သၣ်လဲၤလၢတၢ်လီၤပျံၤတၢ်, မဲာ်သၣ်လီၤပျံၤတလီၤပျံၤန့ၣ် ပှၤလဲၤလုၢ်ထီၣ်ဃုာ် ယမ့ၢ်လဲၤန့ၣ် တဲပြဲအီၣ်တဘူၣ်ဘၣ်. အဃိန့ၣ် တမံၤတမံၤဒီး ပတမၤယံာ်မၤနီၢ်သးလၢၤဘၣ်, ပကလဲၤလၢတၢ်တဲလီၤနၤနီၤ. ပှၤတဘျီညါညီလီၤန့ၣ် သီခါပှၢ်ဖးဒိၣ်တပၤနီၤ, သီခါဖးဒိၣ်တပၤန့ၣ် အဝဲကတဲာ်ကတီၤဘၣ်တၢ်ဖိတၢ်လံၤဝံၤလီၤန့ၣ် ပှၤပကတဲတ့ၢ်မးဖဲန့ၣ် အဝဲဒၣ် ကၠီတကၢ်ဖယါတကၢ်သ့ၣ်တဖၣ်န့ၣ်နီၤ ကလဲၤပၠးဝဲသီခါခံန့ၣ် အိၣ်ဒုးအယၢၢ်အယံၤနီၤ. ဘၣ်ဆၣ်သနာ်က့န့ၣ် ဖဲအဝဲသ့ၣ်သ့ၣ်ကျါန့ၣ် လဲၤပၣ်ဃုာ်ဒီးဝဲဒၣ် နဲၣ်ပှၢ်န့ၣ် အိၣ်ဒီးခံပၤသၢပၤယံၤ နဲၣ်ပှၢ်ဖဲအိၣ် ပှၤပျီလီၤပျီပှၤခံသ့ၣ်တဖၣ်န့ၣ်နီၤ, ဖဲအိၣ်ဝဲဒၣ်မမပသ့ၣ်တူၢ်တဝီန့ၣ်နီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် လဲၤဝဲဒၣ်န့ၣ်နီၤ, လဲၤ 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 ပှၤ တၢ်ကိၢ်တၢ်ဂီၤန့ၣ် အဝဲလဲၤ လဲၤ လဲၤ မုၢ်ဃ့ၢ်လီၤဘျီဒီး ပှၤတဲပိၢ်စၢ်န့ၣ်ဒုး လဲၤဘူးကတုၤတဝီပူၤလဲၣ်, ဘူးလၢတဝီကပၤလံနၤဧၢ. တဘျီဒုးန့ၣ် အဝဲသီခါတဲအီၤ အိၣ်ဘှံး အိၣ်ဘှံး အိၣ်ဘှံးကၠိဖိတၢ်တဲအီၤ, ဘၣ်တဘျီန့ၣ် အဝဲပတုာ်ဝဲန့ၣ် ပတုာ်ဝဲလံဘျီဒီး သီခါတဲအီၤ ဘၣ်သးအီၤလၢထံတကွဲးနၤ လၢဘျၢန့ၣ်ထံတကွဲးဖိဝဲ တဲဝဲဒၣ်. တၢ်ပှၢ်ဒူတဝီဖိသ့ၣ်တဖၣ်န့ၣ်ဘၣ် ဖဲတၢ်အိၣ်ဘှံးတၢ်တီၤန့ၣ် အိၣ်ထံကမျၢၢ်တဖျၢၣ်ယံၤ တဲပိၢ်စၢ်န့ၣ်နီၤ. အိၣ်ထံကမျၢၢ်တဖျၢၣ်လီၤဒီး ကွၢ်ပှၤတဝီဖိသ့ၣ်တဖၣ်န့ၣ် စံၣ်လီၤဝဲတကုာ်လီၤဒီး ကွၢ်ခိၣ်ကွၢ်ဃၢၤဒီးပျံၤယဲၢ်သၢ. တဘျီဒီး အဝဲဒၣ်သီခါပှၢ်တဲအီၤန့ၣ် တဘၣ်လိၣ်ပျံၤဘၣ်ဒီး အဝဲဒၣ် အဝဲ တကးဖုပှၢ်ဒိၣ် တဘၣ်လိၣ်ပျံၤတၢ်ဘၣ်တဲဝဲဒၣ်, အိၣ်လီၤသးဒီဂၤညါတဲဝဲဒၣ်. အဃိန့ၣ်ဒီး အဝဲပဟဲဂ့ၤပဟဲဝါလီၤ, တမ့ၢ်လၢပဟဲဟဲသီဘၣ်တဲဝဲဒၣ်. အဃိန့ၣ် တမ့ၢ်ကမၤဝဲညီနီတမံၤဘၣ် နီတမံၤဘၣ်တဲဝဲ. တဘျီန့ၣ် ကၠီတကၢ်ဖယါတကၢ်သ့ၣ်တဖၣ်နီၤန့ၣ် အဝဲဟံးန့ၢ်ဝၣ်ပီၤန့ၣ် ဒ်သိးလၢညါထံစဲးဒ်သိးပသူသ့ၣ်တအိၣ်ဘၣ် မၤလၢဝၣ်ပီၤ စဲးလီၤဝဲလၢထံကျိ အဝဲဒၣ်ထံကမျၢၢ်ပူၤနီၤ, စဲးလီၤဝဲထုးထီၣ်ထုးလီၤဝဲမၤလၢဃီၤကုပူၤနီၤ ထုးနီၣ်ခွဲးန့ၣ်နီၤ. ပျဲအီၣ်ဝဲသီခါဝဲလီၤဝံၤလီၤဒီး အဝဲသ့ၣ်အိၣ်ဘှံးအိၣ်သါတဖျၢၣ်ပူၤနီၤ အဝဲနီၣ်ထီၣ်လ့ၣ်တလဲၣ်ဒီး ပှၤ နီၣ်ဝဲလ့ၣ်တလဲၣ်လၢၤဘၣ်နီၤ. မ့မ့ၢ်လၢမမပသ့ၣ်တူၢ်ဝဲဒ်န့ၣ်နီၤ သ့ၣ်ညါဝဲဒၣ်လံနီၤ သီခါပှၢ်တပၤဟဲန့ၣ်. ဘၣ်ဆၣ်သနာ်က့န့ၣ်နီၤ အဝဲဂုာ်ကျဲးစၢးမၤဝဲသီခါနာ်က့သ့ၣ်နီၤ ဂုာ်ကျဲးစၢးမၤဝဲသီခါလၢပှၢ်ကလံၤဟဲညါနီၤ. ကလံၤဟဲတပှၢ်တဝဲၢ်ဝဲဒူဖိတဝီဖိပျံၤလံနီၤ, ပျံၤသီခါတဲဘၣ်လိၣ်ပျံၤဘၣ်တဲဝဲ. တဘျီန့ၣ်သီခါတပၤန့ၣ် အါထိးဝဲနီၤ. ဆ့ၣ်နီၤအါထိးတယါန့ၣ်နီၤ အါထိးအါထိးတအိၣ်ဖဲညါဖးယံာ်ဖိညါယဲတဲဖိစၢ်နီၤ ပှၢ်မမပသ့ၣ်တူၢ်ဝဲဒ်န့ၣ် အအၢဒုးအၢနီၤ. ဘၣ်ဆၣ်သနာ်က့န့ၣ် ကွၢ်လၢကနၣ်လၢတဲဒၣ်ပိၢ်စၢ်န့ၣ်မၤဝဲ သီခါတပၤအံၤအကၠိတနၢၤဘၣ်နီၤ. သီခါတပၤအံၤဘၣ်ဒီး ဘၣ်ဃးလၢတၢ်အူတၢ်ပီသ့ၣ်မတၤလၢတၢ်ဂ့ၤတၢ်ဝါဒုးဘၣ်ဒီး ကအိၣ်ဖးအါညါနီၤ. အဃိန့ၣ် မမပသ့ၣ်တူၢ်န့ၣ် ပှၢ်မၤတန့ၢ်ဘၣ်လီၤဒီး ပှဲၤဘူးလၢအဝဲသ့ၣ်သ့ၣ် သီခါသ့ၣ်တဖၣ်န့ၣ် ကဟဲဘူးကတုၤလၢအဟံၣ်လံတဒၣ်. တဘျီန့ၣ်သီခါဒ်န့ၣ် အဝဲဟဲဝဲန့ၣ် တၢ်အၢကၢဃာ်လ့ၣ်ဖဲတဲဝဲ အဝဲတဲပၠးဝဲဒၣ်ပှၤဒူဖိတဝီဖိသ့ၣ်တဖၣ်နီၤ. လီၤဝဲကၢဃာ်လ့ၣ် အဝဲသ့ၣ်လဲၤလၢခီၣ်န့ၣ် လဲၤ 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 လဲၤတုၤအဝဲတ့ကျိပူၤလီၤ အဝဲသ့ၣ်ဝးထီၣ်ဝဲအချံန့ၣ်နီၤ. တၢ်မၤလဲၤဝါတၢ်ချံန့ၣ် ကဘၣ်လဲၤဖဲမမပသ့ၣ်တူၢ်ဟံၣ်န့ၣ် အိၣ်တကုာ်ပူၤညါယဲ မ့မ့ၢ်လၢမမပသ့ၣ်တူၢ်ဝဲန့ၣ် ပှၤသ့ၣ်ညါဝဲလံနီၤ တဝီသး အဝဲဒၣ်ပှၤဒူဖိတဝီဖိဒီး သးဘုၣ်သီခါသ့ၣ်တဖၣ်န့ၣ် တၢ်ဟဲလံနီၤ. တဘျီန့ၣ် မမပသ့ၣ်တူၢ်န့ၣ် တဲဝဲဝၤန့ၣ် ပှၤဖုပှၢ်ဧၢ တဲဝဲဒၣ် အံၤဒ်သးကလဲၤဃုအီၣ်သ့ၣ်မုၣ်နီတဖျၢၣ်ဖိ တဲဝဲဒၣ်. အဝၤတဲအီၤဒီး ပှၤမုၣ်ပှၢ်ဒီး နမ့ၢ်လိၣ်သ့ၣ်မုၣ်ဒီးအိၣ်ဒံးဖးအါဒံးမး တဲဝဲ. အဃိန့ၣ် တၢ်မၤဒီး နမ့ၢ်လိၣ်အါထီၣ်ဒီး သးကလဲၤဃုထီၣ်ဝဲ. နအိၣ်လၢဟံၣ်လၢဃီန့ၣ်ဘၣ်လီၤ တဲအမါန့ၣ်. အမါတဲ တလိၣ်ဘၣ်ဒီး နအိၣ်ဒီးနမၤန့ၢ်သးတၢ်ဒီဒူၣ်ဒီထၢလၢလၢပှဲၤပှဲၤလံ တဲဝဲ. သးကလဲၤဃုအီၣ်က့ၤတဘျီ တဲဝဲ အိၣ်ခိးကွၢ်နဖိယဲၢ်န့ၣ်ဝဲ. တဘျီန့ၣ် မမပသ့ၣ်တူၢ်န့ၣ် စံၣ်လီၤဝဲခံခါသၢခါနီၤ. စံၣ်လီၤဝဲခံခါသၢခါဒီး အဝၤန့ၣ် မဲာ်တလံၣ် အဝၤဃၣ်ခိၣ်လိၣ်ဝဲတကပၤဒီး အဝၤက့ၤကွၢ်ဒီးဒ် အမါန့ၣ်လီၤမၢ်ဝဲ အမါလီၤမၢ်လီၤဒီး အဝဲမမပသ့ၣ်တူၢ်အဝၤန့ၣ် အဝဲတယာ်တၢ်လၢခိတၢ်ခံတဘၣ်လၢၤဒီး ဒီးသးမါတဂၤဒီး အဝဲစံၣ်လီၤဖဲန့ၣ် ခံခါသၢခါဒီး သးပီဃၣ်ကီၤခိၣ် သးက့ၤဃၣ်ကဒါဒီး သးတထံၣ်လီၤ. မ့မ့ၢ်လၢပှၤကူပှၤကညီဒီး ဆိကမိၣ်ဝဲ ဃၣ်ကီၤခိၣ် မ့ၢ်ခံထံၣ်သၢထံၣ်န့ၣ် က့ၤဃၣ်ဒုးဘၣ်လဲၤဖဲညါတကုာ် တၢ်လီၤမၢ်န့ၣ် ဘျီတယာ်တၢ်ခိတၢ်ခံတဘၣ်ဘၣ်နီၤ. ဘျီဆိကမိၣ် အမ့ၢ်အမါလဲၤလၢကျဲဃၣ်ဃၢၤတဘိဘိဘၣ် ပာ်သူၣ်ပာ်သးနီတမံၤဘၣ်နီၤနီၤ. အိၣ်လၢဟံၣ်ပူၤန့ၣ် အိၣ်လၢဟံၣ်ပူၤန့ၣ် ထိၣ်ဝးလၢအဖိကၠိန့ၣ်ဃဲ ဃဲဃဲဃဲနီၤ. ဖဲထိၣ်ဝးကၠိအဖၢမုၢ်ခါနီၤ ပှၤတၢ်ဟဲသီၣ်လၢဟံၣ်ခီၣ်ထံးန့ၣ် တၢ်ဟဲယီၢ်သ့ၣ်လၢ်ဒုးအတၢ်ကိၢ်ခါယဲန့ၣ် သ့ၣ်လၢ်ဃ့မနၤဃ့ သီၣ်ညါကြီကြီကြီ မ့ၢ်မတၤတဂၤဟဲသီၣ်လၢဟံၣ်ခီၣ်ထံးတဂၤလဲၣ်နၤ, မ့ၢ်သးမါလဲၤဃုသ့ၣ်မုၣ်ချၢၣ်ဒ်မ့ၢ်ဘၣ်နၤ. တဘျီလဲၤထီၣ်ဝဲဟံၣ်မဲာ်ညါန့ၣ်, လဲၤထီၣ်ဟံၣ်လၢမဲာ်ညါလၢကွၢ်လီၤဘၣ်ဝဲပှၤဒူဖိတဝီဖိဒီး အဝဲဒၣ်သီခါဖဲ အဝဲတၢ်မၤစၢၤတပၤန့ၣ်နီၤ. ဝ့ၢ် တဘျီကီးဒီး ဖုသီခါဒီးတၢ်မၤယလီၤ ဟဲထီၣ်သ့တဲဝဲဒၣ် ဟဲထီၣ်ကွၢ်လၢဟံၣ်ပူၤတဲဝဲဒၣ်. ပှၤဝဲသီဘူၣ်သီခါဝဲဒၣ် ကၠီတကၢ်ဖဲတကၢ်သ့ၣ်တဖၣ်န့ၣ် ဝဲဒူဖိတဝီဖိသ့ၣ်တဖၣ်န့ၣ် လဲၤထီၣ်ပၠးဝဲဖဲသီခါဟံၣ်ပူၤနီၤ, ဝ့ၢ် သီခါဟံၣ်ပူၤလၢ sorry ဝံသးစူၤ, မ့ၢ်ပသ့တိၤဟံၣ်ပူၤနီၤ, ဝ့ၢ်တဘျီန့ၣ် သီခါဝဲဒၣ်နဲၣ်ပှၢ်ဒီးဝဲဒၣ်ပှၤတဝီဖိသ့ၣ်တဖၣ်န့ၣ် ကၠီၣ်ထံမၤသးတဂၤတဂၤနၤ ကွၢ်ဝဲဒၣ်ပှၤဟံၣ်ပှၤဃီတဖျၢၣ်အံၤန့ၣ်နီၤ သ့လၣ်အူဝၣ်လၣ်အူသ့ၣ်ဒ့ဝၣ်ဒ့ဧါမး တပၢၤလီၢ်လံမနုၤလီၢ်လံ ပကတဲတ့ၢ်မးနီၤ, ကွၢ်မၤဃးပြုနီၤ ကွၢ်ဃးပြုန့ၣ် ကွၢ်ပှၤဟံၣ်တဖျၢၣ်န့ၣ် ကွၢ်လၢပိၢ်စၢ်ဒံးဘၣ်နီၤ, ဒ်တဲပိၢ်စၢ်နီၤ ပှၤဟံၣ်ဒံးပှၤကညီတအိၣ်လၢၤဘၣ်ဒီး ဘၣ်အၢဘၣ်သီမၤတဘၢဘၢအံၤနီၤ, ဝ့ၢ်တဘျီညါဒီး ဖဲဟံၣ်ပူၤနီၤ အိၣ်လၢကွဲတဒၢခံဒၢယတဲပိၢ်စၢ်နီၤ ပှၤကညီတအိၣ်လၢပှၢ်တၢၢ်ဘၣ်နီၤ ပတုၤလၢကွဲမးဟဲတ့ထီၣ်အဒၢနံၤနီၤ တဲပိၢ်စၢ်န့ၣ်, တဘျီန့ၣ် မ့ၢ်ပသ့တူာ်အဝၤန့ၣ်နီၤ, လဲၤက့ၤဟံးန့ၢ်ဝဲချီၣ်ဒီး ဟဲကဒါလီၤဝဲဃဲ တဲဝဲဖိသၣ်ခါ, ဆ့ၣ်နီၤဖဲချီၣ်ပူၤတဲဝဲ, ထုးထီၣ်ဝဲချီၣ်တဘ့ၣ်နီၤန့ၣ် ပှဲၤ ပှၤစၢန့ၣ်ကွၢ်ဒ် ကၠီၣ်ထံမၤသးယလၢ အချီၣ်တဘ့ၣ်နီၤဒ်န့ၣ် တၢ်မၤမ့မ့ၢ်လၢမ့ၢ်ပသ့တူာ်တဂၤန့ၣ် အဝၤဂီၢ်န့ၣ်နီၤ, အချီၣ်န့ၣ်ကဲအဂ့ၤဝါလီၤ အဟံၣ်ပူၤဃီပူၤန့ၣ်ဒ်သိးဒီး အမါထိးကစီ အကစၢ်မၤကစီထီဘိလီၤ အကစၢ်န့ၣ် အကစၢ်ထံၣ်ဝဲယဲန့ၣ်မးနီၤ ဘၣ်ဆၣ်က့ အမါန့ၣ်ဝၢ်ဘၢမ့ၢ်သးတသ့ၣ်ညါဘၣ် တဘျီပှၤကွၢ်ချီၣ်မ့ၢ် ချီၣ်သံညၣ် သံကျၣ် သံအုၣ်သံတကဲလံ တဘျီမၤတဘၣ် အဝဲသ့ၣ်န့ၣ်ဆ့ၣ်နီၤဝဲန့ၣ်နီၤ, ဆ့ၣ်နီၤလီၤဒီး မ့ၢ်ပသ့တူာ်အဝၤန့ၣ် တဲဝဲသီခါပာ်ပှၢ်တပၤန့ၣ် ဒီးတဲဝဲဖုသီခါဧၢ တဲဝဲဒၣ်, မ့ၢ်နဟဲကွၢ်မးလၢသးဟံၣ်တၢ်တနံၤညါအံၤဒီး မ့ၢ်ဒီး တၢ်လိၣ်တၢ်လဲၤအိၣ်မံၤမံၤယၤဒီး မ့ၢ်အိၣ်ဒီးတဲပၠးတဘ့ၣ်ဒီးသ့ တၢ်တဲ သီခါတပၤအံၤနီၤ ပကတဲတ့ၢ်မးသီခါတပၤဒီးသ့ၣ်ညါဝဲယဲလီၤ, မ့ၢ်ပသ့တူာ်န့ၣ် အအဲၣ်ဝဲအဝၤဒိၣ်မး, အဝၤနာ်က့သ့ၣ်ဒီးတၢ်အဲၣ်ဝဲအမါဒိၣ်မးနီၤ အဃိန့ၣ်ဒီး အတအဲၣ်ဒိးထုးလီၤဖးဘၣ်နီၤ, အဝဲသ့ၣ်တၢ်အဲၣ်တၢ်ကွံန့ၣ် ဘၣ်ဆၣ်သနာ်က့ ကတဲဝဲဒၣ် တသ့ဖဲသ့နီၤ အဲၣ်ဒိးတဲသးပၠးဝဲ အဲၣ်ဒိးသံကွၢ်သးပၠးဝဲနီၤ, တအဲၣ်ဒိးမၤလၢ ပကတဲတၢ်ကတိၤလၢဆူၣ်ဘၣ် သီခါတပၤနၢ်ပၢၢ်အိၣ်လီၤ အိၣ်လၢပျုၤကီၢ် အိၣ်လၢပှၤကညီကီၢ်ဒီး အဝဲသ့ၣ်အဲၣ်လီၤသးညီနီၤ လဲၤထုးဖးအံၤဘၣ် ဘၣ်သီခါတဲအီၤ, သီခါန့ၣ် တချုးတဲန့ၣ် သီခါန့ၣ် အဆ့ၣ်နီၤအါထိတဖျၢၣ်ဖိနီၤ, သီခါဆ့ၣ်နီၤအါထိဝဲတဖျၢၣ်ဖိတဘျီဒီး ပှၤ ကလံၤဟဲညါအူ အူ အူနီၤ, ကလံၤဟဲတဘျီဒီး မ့ၢ်ပသ့တူာ်န့ၣ် အိၣ်လၢအယံၤန့ၣ် တဲပိၢ်စၢ်န့ၣ်နီၤ, တၢ်အဝဲမၤဝဲသီခါတပၤအံၤတနၢၤဘၣ်ဘျီဒီး အဝဲဟဲက့ၤလၢဟံၣ်ဟဲက့ၤတဘူၣ်ဘၣ်နီၤ, အဘၣ်သးဟဲက့ၤဝဲလၢလၢ ဟဲက့ၤတဘူၣ် အိၣ်လၢအယံၤန့ၣ် ကွၢ်ကၠိလၢယဲန့ၣ်နီၤ, တဘျီန့ၣ် သီခါတပၤန့ၣ် အါထိဝဲဒၣ်တဖျၢၣ်ဖိလီၤဒီး အဝဲကၠီထီၣ်မဲာ်သၣ်ဃဲ ကၠီမဲာ်သၣ်ဃဲလီၤတဲဝဲဒၣ်, မ့ၢ်ပသ့တူာ်အဝၤန့ၣ် တဲဝဲဒၣ်တကးဖုဖှါဧၢ တဲဝဲဒၣ်, မ့ၢ်နၤတဂၤအံၤဒီး မ့ၢ်နလိၣ်ဘၣ်တၢ်မၤစၢၤတမံၤမံၤဧါ တၢ်တဲအီၤ, ပှၢ်တဘျီန့ၣ် အဝဲတယာ်တၢ်ခိတၢ်ခံတဘၣ်နီၤ, တဲဝဲဒၣ် ဒီးဖုသီခါ တဲဝဲသးတလိၣ်ဘၣ်တၢ်မၤစၢၤနီတမံၤမံၤမး တဲဝဲဒၣ် သီခါတဲ မ့ၢ်နကစၢ်ဂီၢ်တလိၣ်တၢ်မၤစၢၤဘၣ် တဲဝဲဒၣ် ဘၣ်ဆၣ်သနာ်က့ဒီး မ့မ့ၢ်လၢသးဒ်သးကွၢ်ဒီး နကလိၣ်ဘၣ်တၢ်မၤစၢၤဖးဒိၣ်ညါ တၢ်တဲအီၤ, တဘျီဒီး အဝဲတယာ်တၢ်ခိတၢ်ခံတဘၣ်နီၤ တဲဒီးဖုသီခါ, မ့မ့ၢ်သးဘၣ်မံၤမံၤဟီ တၢ်တဲအီၤ, ဖုသီခါတဲအီၤဒီး နဘၣ်တၢ်မံၤမံၤ နဘၣ်မံၤ နကစၢ်တသ့ၣ်ညါအီၤ တဲဝဲ, ကစၢ်တသ့ၣ်ညါ နတတူၢ်ဘၣ်တၢ်နီတမံၤဘၣ်နီၤ တၢ်တဲအီၤ တူၢ်ဘၣ်တၢ်နီတမံၤဘၣ် တဲဝဲဒၣ် သးအိၣ်လၢသးဖိသးမါသးမၤ သးအီၣ်ဒ်သိးလၢညါပူၤကွံာ်လီၤမး တဲဝဲ သးအိၣ်ဆူၣ်အိၣ်ချ့လီၤမး တဲဝဲ, ဘၣ်ဆၣ်သနာ်က့အီၤန့ၣ် ပကတဲတ့ၢ်မး အမဲာ်သၣ်ချ့လီၤကအိၣ်မနုၤကအိၣ်ယံၤနီၤ အဝဲအိၣ်ဒၣ်လၢတဲပြဲဘၣ်မံၤဒ်တဲပြဲယံၤဘျီဒီး တဘျီန့ၣ်ဒီးသီခါန့ၣ် သီခါပှၢ်တပၤန့ၣ် တအဲၣ်ဒိးတဲဖျါမၤဝဲ လၢချ့တဘီနီၤ ဘၣ်ဆၣ်သနာ်က့လၢနဲၣ်ပှၢ်လၢလီၢ်ခံတပၤဟဲပၠးဝဲသီခါပှၢ်တပၤန့ၣ်အခံန့ၣ် တဲဝဲဒၣ်မ့ၢ်ပသ့တူာ်အဝၤန့ၣ် တဲဝဲဒၣ် တကးဖုဖှါဧၢ တဲဝဲဒၣ် သးကတဲညီနၤတတီၤလီၤသးကိးတပ့ၢ်လၢၤဘၣ် တဲဝဲဒၣ်, အဃိန့ၣ် နအိၣ်ဒၣ်အံၤန့ၣ် တမ့ၢ်နအိၣ်လၢပှၤကူပှၤကညီဘၣ် တဲဝဲဒၣ် နအိၣ်တၢ်လၢတဲပြဲလီၤ, တၢ်လၢနမါတဂၤန့ၣ် တမ့ၢ်ဒၣ်ပှၤကူပှၤကညီလၢၤဘၣ် တဲဝဲဒၣ်, အတၢ်ကဲတဲပြဲန့ၣ် အတၢ်သံန့ၣ်န့ၢ်တဘျုးနံၣ်လံ တဲဝဲဒၣ် တချုးလၢနလဲၤသုးနဟဲက့ၤတဘၣ်န့ၣ် တဲဝဲ နမါန့ၣ်အသံလၢနလံ, ဘၣ်မနုၤဃိလဲၣ် အအိၣ်ဖျဲၣ်အဖိန့ၣ် အအိၣ်ဖျဲၣ်တန့ၢ်ဘၣ် တဲဝဲဒၣ်, အအိၣ်ဖျဲၣ်တန့ၢ်ဘၣ်လီၤဒီးအကွီၢ်န့ၣ်အ့ၣ် အဃိန့ၣ်ဒီး အိၣ်ဖျဲၣ်တန့ၢ်ဘၣ်ဒီး ကိးဝဲတၢ်ဆူးတၢ်ဆါတပ့ၢ်ဝဲဒၣ် အဝဲသံဝဲဒၣ်န့ၣ်လီၤ. သံဒီးပှၤလဲၤခူၣ်လီၤန့ၣ်ဒီး သီခါတပၣ်မနုၤတပၣ် ပှၤတမၤဘူၣ်မၤဘါ ပှၤတမၤဂ့ၤမၤဝါဘၣ်တဲဝဲ အဃိန့ၣ် အဟးလီၤဟးမၤတၢ်ဒၣ်ကိးမုၢ်ဆ့ၣ်ဂီၤဟါလီၤ တၢ်တဲအီၤ. ပှၢ်တဘျီန့ၣ် မ့ၢ်ပသ့တူာ်အဝၤန့ၣ် သးပှံၢ်ထီၣ်ထီၣ်လံနၤ. တၢ်တဲအီၤနၤ နဟးတဲကြီညါန့ၣ်တဲဝဲဒၣ် ပအိၣ်လၢပမါအနံၣ်ပှဲၤလါပှဲၤအံၤဒီး ပဖိဒီးဆ့ၣ်နီၤကျၢၤ အိၣ်ဘူးဒီးလၢဟးထီၣ်ကသ့လံတဲဝဲဒၣ်. မ့မ့ၢ်တဲပြၢဒီး ပကသ့ၣ်ညါတဲပြၢဒီး အိၣ်ဟံၣ်ပူၤဒီး ပအီၣ်မ့ၤအီမ့ၤဒီး အိၣ်မ့ၢ်ကဲန့ၣ် ကိးမုၢ်နံၤကိးမုၢ်နံၤတဲဝဲ. ပှၢ်ဝဲသးပှံၢ်ထီၣ်နဲၣ်ပှၢ်တပၤန့ၣ်မးနီၤ. ဘၣ်ဆၣ်သနာ်က့ဒီး ဝဲတသးပှံၢ်ထီၣ်ဃုာ်ဒီးသီခါဖးဒိၣ်တပၤအံၤဘၣ်. အဝဲအနၢ်ဘၣ်သီခါတပၤတပၤအံၤ တပၤအံၤန့ၣ်နီၤ. တဘျီန့ၣ် မ့ၢ်လၢနဲၣ်ပှၢ်တပၤဒ်န့ၣ်နီၤ ကအဲၣ်ဒိးတဲအါထီၣ်ဒါဒံးနီၤ. ဘၣ်ဆၣ်သနာ်က့ဒီး သီခါပှၢ်ကွၢ်ဃီၤမ့ၤလီၤဒီး သီခါပှၢ်ဂ့ၤဂ့ၤခိၣ်တထံၣ်လီၤဒီး အဝဲတတဲဝဲလၢၤ. တဘျီဒီး သီခါပှၢ်တဲအီၤဒီး ဘၣ်နီတမံၤဘၣ် တဲဝဲဒၣ် တကးဖုပှၢ်တဲဝဲ. အဃိန့ၣ် တမံၤတမံၤဂ့ၤန့ၣ် အဝဲဒၣ်နၤတဂၤ မ့ၢ်နအဲၣ်ဒိးပရံးနၢ်နဟံၣ်ယၤ မၤဂ့ၤမၤဝါနဟံၣ်ယၤ တၢ်တဲအီၤ. အဃိန့ၣ်ဒီး နဟံၣ်တဖျၢၣ်ဒီး သးကွၢ်လၢအပိၢ်ဒီး အဝဲတၢ်အိၣ်သးဒုတဂ့ၤဘၣ်မး သီခါတဲအီၤ. အဃိန့ၣ်ဒီး သးကမၤဖျါထီၣ်က့ၤတၢ်ဂ့ၢ်တၢ်နီၢ်ကီၢ် တၢ်ဂ့ၢ်လၢပူၤကွံာ်လၢနတသ့ၣ်ညါဘၣ်ဃးနီတဘျီန့ၣ် သးကမၤဂ့ၤမၤဝါက့ၤန့ၢ်နဟံၣ်နဃီ တၢ်တဲအီၤ. မ့ၢ်နလိၣ်ဘၣ်ယၤ တၢ်တဲအီၤ သးခါန့ၣ် သ့ကွၢ်လၢအကပၢၤလၢအမုာ်လီၤ. မ့ၢ်သ့ကွၢ်လၢအကၠးဒုးတန့ၢ်ဘၣ် ဆိကမိၣ်ဝဲ အဃိန့ၣ် ဘၣ်မၤလၢအကပၢၤတကပၤလီၤ. တဘျီန့ၣ် အဝဲဆိကမိၣ်ဒီးဖျဲးလီၤတဲ သီခါဧၢ သးတဖုသီခါဧၢ သးတသ့ၣ်ညါဒံးက့ဘၣ်တဲဝဲ. အဃိန့ၣ် တမံၤတမံၤဒီး သးကအိၣ်ခိးကနၣ်လၢ သးမါမ့ၢ်လဲၤဃုအီၣ်သ့ၣ်မုၣ်မ့ၢ်ဟဲက့ၤမးတဲဝဲဒၣ်. သးမါလဲၤဃုအီၣ်သ့ၣ်မုၣ်မ့ၢ်ဟဲက့ၤဒီး သးကတၢၣ်ပီၣ်တၢၣ်ပီၣ်ဒ်မ့ၢ်ကပရ့နၢ်အဟံၣ်ယၤမး သးကခိးကွၢ်လၢသးမါတဲဝဲ သးကဘၣ်တၢၣ်ပီၣ်တၢၣ်ပီၣ်သးမါဒံးတဲဝဲ. ဝ့ၢ် တဘျီလီၤဒီး ပှၤတဝီဖိဒီး အဝဲဒၣ်နဲၣ်ပှၢ်သ့ၣ်တဖၣ်န့ၣ် ကၠီၣ်ထံသးလံနၤဧၢ. ဒီး တၢ်ဒ်မါမ့ၢ်ဟဲက့ၤတမၤယဲလံနၤ ပျံၤယဲနၤ တၢ်မၤသီခါပှၢ်တပၤန့ၣ်တပျံၤလၢၤဘၣ်နီၤ တၢ်လၢပှၤမၤတၢ်ဂ့ၤမ့ၢ်ထံၣ်ဘၣ်တၢ်ဂ့ၤလီၤ. တဲဝဲကဲန့ၣ်တစိၢ်ဖိလီၤ ဝဲတဲဝဲသးဖိခွါဟီၣ် တဲဝဲသးကလဲၤတီၤကၠီၤထီၣ်ဆိသးဖိန့ၣ်တဲဝဲ. တဘျီန့ၣ် အဝဲသ့ၣ်န့ၣ် ပှၢ်န့ၣ်ခးချ့လိာ်သးလံနၤဧၢ. သးခါတဲအီၤ တဘၣ်လိၣ်စံၣ်ဘၣ်မး သးခါဂ့ၤဂ့ၤအဃိန့ၣ် သ့ၣ်ညါဝဲလီၤ. တဘၣ်လိၣ်ပျံၤယၤမး အိၣ်လီၤသးဒီတဂၤညါမး တမ့ၢ်တၢ်ကမၤအၢမၤသီနသုဘၣ်တဲဝဲဒၣ်. တဘျီဒီး မ့မ့ၢ်ပသဲတူၢ်အဝၤန့ၣ်နီၤ က့ၤလၢအစၢၤပူၤန့ၣ် ပှၢ်အစၢၤတဖျၢၣ်န့ၣ်ဒီး ဃးပြ့ဃးပြ့ထီၣ် ပကတဲယမးညါမး ပူၤဆူပူၤဆူနီၤနီၤ ဘၣ်ဆၣ်သနာ်က့ အကစၢ်ကွၢ်န့ၣ်ဖျါမးသီသီလီၤနီၤနီၤ. အကစၢ်တၢ်န့ၣ် မ့ၢ်ဘၣ်ဒီးအတၢ်ကျၣ်န့ၣ် အိၣ်ဒီးတၢ်စူၤကျါ တၢ်ကိၢ်ကျါ တၢ်ဂုၤဃာ်တၢ်အိၣ်ညါ ဒီနံၤဒီလါ ဒီနံၤဒီလါ တၢ်ကျၣ်နီၤ အပျံၤသ့ၣ်မတၤတဘိဘိကသီၣ်တဲာ်တၢ်န့ၣ် တဲအဖိစီနီၤ. တဘျီန့ၣ် အဝဲလဲၤကၠီၤထီၣ်ဝဲအဖိန့ၣ် လဲၤကၠီၤထီၣ်ဝဲအဖိခွါန့ၣ် အကစၢ်အီၤတကွၢ်ဝဲလၢအဖိခွါအဖိလီၤမးနီၤနီၤ. တၢ်မၤစၢၤလၢပှၤဒူဖိတဝီဖိသီခါသ့ၣ်တဖၣ်ကွၢ်လီၤဒီး တၢ်ကၠီၤထီၣ်ဝဲအမါ အမါကဒိၣ်နီၤ နံၣ်တကဒိၣ်ယဲန့ၣ်မး နံၣ်လီၢ်လံၤဖီဃးန့ၣ် ပှၤကၠီၤလီၤစုန့ၣ်မးဟိးန့ၣ်ဝဲ. တဘျီဒီး သီခါတဲအီၤဒီး နမ့ၢ်တအဲၣ်ဒိးမၤ အဝဲဒၣ်မၤဂ့ၤမၤဝါနဟံၣ် ပရ့နၢ်နဟံၣ်ဘၣ်န့ၣ် တဘၣ်နီတမံၤဘၣ်တဲဝဲ. အဃိန့ၣ် တချုးလၢသးကက့ၤဘၣ်န့ၣ် သးကအါထိးနီတဖျၢၣ်ဝဲတဲဝဲ. တဘျီန့ၣ် သီခါတပၤန့ၣ် တချုးလၢက့ၤန့ၣ် အဝဲအါထိးဒီးဝဲတပဲာ်နီၤ ဆ့ၣ်န့ၣ်အါထိးအါထိးအါထိးတဖျၢၣ်ဖိလီၤဒီး ပကတဲတ့ၢ်မး တဘျီဒီး သီခါတပၤန့ၣ် ကၠီၣ်ထီၣ်ဝဲမဲာ်သၣ်လီၤဒီး ပှၤသီခါတပၤန့ၣ် ဂ့ၤဂ့ၤမးခိၣ်ယုၢ်လီၤနၤနီၤ. ဘၣ်မနုၤဃိလဲၣ် အဲၣ်ဒိးစးပၠးဝဲဒၣ်မး အဲၣ်ဒိးနဲၣ်ပၠးဝဲမ့မ့ၢ်ပသဲတူၢ်အကျဲန့ၣ်မးနီၤ. အဃိန့ၣ် အဲၣ်ဒိးမၢအတၢ်က့ၤမးနီၤ ဘၣ်ဆၣ်သနာ်က့န့ၣ် မ့မ့ၢ်ပသဲတူၢ်န့ၣ် အသးကၠီစ့ၢ် အအဲၣ်ဝဲလၢအဝၤတဂၤန့ၣ်နီၤ. အဃိန့ၣ် အတၢ်က့ၤတမုာ်ဒံးဘၣ်. ကွၢ်န့ၣ်ပှၤမၤဝဲယုၢ်တမၤတန့ၢ်ဒံးဘၣ်နီၤ. အဃိန့ၣ် တၢ်ခွဲးတၢ်ယာ်မ့ၢ်အိၣ်လၢခံလၢဒိၣ်ဒိၣ်ဒီးထီဒုး ပှၤကမၤဝဲမုၢ်မုၢ်နီၢ်နီၢ်လီၤ. ဘၣ်ဆၣ်သနာ်က့ ကမၤဝဲပှၤမၤဃါဒံးမၤတသ့ဘၣ်နီၤ. အဝၤကွၢ်လၢအဝၤဒီးအဝၤဒီး သးကညီၤဘၣ်ဝဲ မ့မ့ၢ်ပသဲတူၢ်အဝၤယဲနီၤ. တၢ်အမါလီၤအမါဂ့ၤအီၤတပှၢ်တၢၢ်န့ၣ် အနံၣ်ပှဲၤအလါပှဲၤအသီပှဲၤနီၤ. ပှၤတၢ်ဘၣ်နီၤဖးနးယဲ ဘၣ်ဆၣ်သနာ်က့န့ၣ် လၢအကစၢ်ဂီၢ်န့ၣ် ဘၣ်နီတမံၤဘၣ်. ပှၤကွၢ်အီၤဒုးတၢ်ပကတဲန့ၣ်ဒ်လီၤဃာ်ဒ်သိး လီၤဃာ်ဒ်ပှၤတၢ်အိၣ်ဆူၣ်အိၣ်ချ့တဂ့ၤဘၣ် တပိၢ်စၢ်ယဲန့ၣ်ထံၣ်ဧါ. တဘျီန့ၣ် တချုးလၢသီခါက့ၤဒံးဘၣ်န့ၣ် သီခါဟ့ၣ်လီၤဒီး သီခါတဲပၠးအီၤန့ၣ် တဲဝဲဒၣ် တကးဖုပှၢ်ဧၢ တဲဝဲ နမါမ့ၢ်ဟဲက့ၤန့ၣ် နကဲစးပၠးအသးတထံၣ်ဒီး နသံကွၢ်အီၤ နတဲအီၤမး နတမ့ၢ်ပှၤကညီဘၣ်နီၤ နတဲအီၤယဲန့ၣ် တဲဝဲဒၣ်. အဃိန့ၣ် သးကဟ့ၣ်နၤလၢမဲာ်ထံကျါတဘ့ၣ်, မဲာ်ထံကျါတဘ့ၣ်အံၤန့ၣ် တမ့ၢ်လၢဒိၣ်အလဲၢ်ထဲတဘၣ် အဆံးထဲတဘၣ်နီၤ ဘၣ်ဖဲစုညါသးတဘ့ၣ်ဖိဆံးနီၤနီၤ. ဟ့ၣ်လီၤမဲာ်ထံကျါတဘ့ၣ်အံၤန့ၣ် တဲဝဲဒၣ် မၢနမါကွၢ်လီၤ တဲဝဲဒၣ်. နမါကွၢ်လီၤမ့ၢ်ဝံၤန့ၣ် နကသ့ၣ်ညါဘၣ်အဆၢလီၤမး ဒီးတၢ်တဲအီၤ. နမ့ၢ်တသ့ၣ်ညါအဆၢဒံးဘၣ်န့ၣ်နီၤ ဖဲကလံၤဟဲသၣ်ဝဲဟဲနအိၣ်လီၤနမါခံဂၤအဆၢကတီၢ်န့ၣ် သးပ့ၤနီၣ်ကွၢ်လီၤလၢနခီၣ်ကြၢ်ဆိတဂ့ၤ တဲဝဲ. နကွၢ်လီၤနခီၣ်ကြၢ်ဆိတဘျီဃီ နသ့ၣ်ညါလီၤမး တၢ်ခဲလၢာ်လၢအိၣ်ဒီးနၤန့ၣ် နဟံၣ်တဖျၢၣ်အပူၤ တၢ်အိၣ်သးမၤသးဒ်လဲၣ်န့ၣ် နကသ့ၣ်ညါဘၣ်ခဲလၢာ်လီၤ သီခါတဲအီၤ. သီခါတဲအီၤဝံၤလီၤဒီး အဝဲဘါလီၤဝါသီခါဝံၤလီၤ သီခါန့ၣ်ဟဲက့ၤနၤနီၤ. ဟဲက့ၤဆှၢအီၤတုၤဝဲသီခါဝဲထံကျိကပၤလီၤဒီး သီခါဒၢးထီၣ်ချံဘျီဒီး သီခါန့ၣ်ဟဲက့ၤ သီခါန့ၣ်ဟဲက့ၤ ဟဲက့ၤ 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 တုၤလီၤဖဲပှၤတဝီတဖျၢၣ်န့ၣ်ဘျီဒီး ပှၤတဘျီညါဒီး သီခါန့ၣ်မ့ၢ်ဝဲတ့ထီၣ်ဝဲဒၣ် အဝဲဒၣ်တၢ်သူၣ်ထီၣ်တဖျၢၣ်နီၤနီၤ ဖဲအဝဲတဝီခၢၣ်သးန့ၣ်နီၤ. ဘျီပှၤတ့ထီၣ်ဝဲတၢ်သူၣ်ထီၣ်ဒ်သိးဝဲတၢ်ဘူၣ်တၢ်ဘါလီၢ်တစဲးဖိတဘှဲးဖိနၤနီၤ. ပှၤတ့ထီၣ်ဝံၤလီၤဒီးပှ့ၤ ပှၤဟဲကၠီၤလၢကတံၤနီၤ ကတံၤဖးဒိၣ်န့ၣ်ထံန့ၣ်ပှဲၤညါမး ကသဲဖျၢၣ်လွံၢ်ဖျၢၣ်ညါယံၤနီၤ. ဘျီန့ၣ်ဒီးသီခါန့ၣ်အီၤဒ်န့ၣ် ဟီတရါလံနီၤ. မၤဝဲလၢတၢ်အူတၢ်ပီနီၤ ပရံးနၢ်ဝဲဒၣ် တဲဒၣ်ပရံးနၢ်ဝဲ ဝဲဟံၣ်ဝဲဃီဒူဝီတဝီသ့ၣ်တဖၣ်န့ၣ်နီၤ. သီခါန့ၣ်ဟီတရါ ဟီတရါ တရါဘါ ဘါတၢ်န့ၣ်နီၤ ဘံၣ်လီၤမဲာ်ဘါတၢ် ဘါတၢ် ဘါ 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 တဲအဖိန့ၣ် ဖးယံာ်ယံာ်နၤနီၤ. ဘါတၢ်ဝံၤတဘျီန့ၣ် တဲဝဲဒၣ်မၢဝဲဒၣ်ပှၤဒူဖိတဝီဖိသ့ၣ်တဖၣ်န့ၣ် တဲဝဲဒၣ် ထံသ့ၣ်တဖၣ်အံၤန့ၣ် လဲၤလူလီၤဝဲတရံးလၢဝဲဒၣ်တဝီခိၣ်ဃၢၤန့ၣ် ဒ်သိးဝဲဒၣ် စံရိကိ ပိၢ်စၢ်န့ၣ်မး ဝးတရံးမး တဲပိၢ်စၢ်န့ၣ်နီၤ. ဒီးပှၤတဝီဖိန့ၣ်လဲၤလူလီၤဝဲန့ၣ် လူဝဲတရံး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 ဝးတဝီလီၤဒ်န့ၣ် ထံလၢအိၣ်တီၢ်သ့ၣ်တဖၣ်န့ၣ် ပှၤဟးဖှံလၢန့ၣ်ကဲးလၢန့ၣ်ကဲး ထံနမူအကိးထံ တၢ်အူတၢ်ပီထံယဲၢ်မးနၤနီၤ. တဘျီန့ၣ် သီခါတဲအီၤနီၤ နအိၣ်သုအိၣ်လၢတဝီပူၤန့ၣ် သုတဘၣ်လိၣ်ပျံၤလၢ မ့မ့ၢ်ပသဲတူၢ်န့ၣ် ကဟဲမၤတၢ်သု ကဟဲမၤဆူးမၤဆါသုဘၣ် တဲဝဲဒၣ်. မုၢ်မ့ၢ်ဝဲဒၣ်နသုလဲၤလၢဃုာ်လဲၤလၢသုတဘၣ်နီတမံၤဘၣ်. ဘၣ်ဆၣ်သနာ်က့ မုၢ်မ့ၢ်နၤဟီတၢ်ခံးဒီး ဟးကြီလၢတၢ်ချၢတဂ့ၤ. အဃိန့ၣ် ပသ့ၣ်ညါလီၤတံၢ်အီၤ ဘၣ်သ့ၣ်သ့ၣ်န့ၣ်ဒီး သုကကွၢ်ဘၣ်ဆၢမ့ၢ်ဘၣ်ဒီး မ့မ့ၢ်ပသဲတူၢ် တၢ်တဲအီၤယဲၢ်မး. တဘျီန့ၣ် အဝဲသီခါန့ၣ် မံဝဲဖဲန့ၣ်တနၤ သီခါတပၤန့ၣ် မံဝဲဖဲတနၤလီၤဒီး မုၢ်ဝါထီၣ်ကဒီးတဂီၤလံနၤ. မုၢ်ဝါထီၣ်ကဒီးတဂီၤလီၤဒီး သီခါတပၤန့ၣ်က့ၤဝဲဒၣ်နီၤ. သီခါတပၤန့ၣ် တချုးလၢအက့ၤဘၣ်န့ၣ် တဲဝဲပှၤဒူဖိတဝီဖိသ့ၣ်တဖၣ်န့ၣ် တဲဝဲဒၣ် တကးမုၢ်ပှၢ်တကးဖုပှၢ်သ့ၣ်ဧၢ တဲဝဲဒၣ် အဃိန့ၣ်ဒီး ဒ်သိးလၢခံ တၢ်ဂ့ၢ်တၢ်ကျိၤအအၢသီသီ ဘၣ်ဃးလၢမးမးပသ့ၣ်ထူၣ်အဂ့ၢ်န့ၣ်နီၤ လၢအအၢသီတၢ်သံတၢ်ပှၢ်မ့ၢ်အိၣ်ထီၣ်န့ၣ် တဲဝဲဒၣ် မၢလဲၤကိးသးမ့ၢ်ချ့ တဲပၠးသးလၢချ့တဘိဒီး သးကဟဲလၢချ့တဘိလီၤ တဲဝဲဒၣ်. ဘၣ်မနုၤတဝီတဖျၢၣ်အဝဲဒၣ်သီခါတပၤအိၣ်တဝီယံၤန့ၣ် မးမးပသ့ၣ်ထူၣ်တဝီတစဲးဖိ တဲဖိစၢ်န့ၣ်မ့ၢ်နီၤ က့ၤလီၤကဒီးလၢမုၢ်နုာ်တကပၤဒီး တဘျီန့ၣ် သီခါတပၤန့ၣ်က့ၤဝဲဒၣ်ဝဲန့ၣ် သီခါတပၤန့ၣ်က့ၤလီၤ ပှၤဒူဖိတဝီဖိန့ၣ် နသ့ၣ်ညါတၢ်လီၤနီၤ ပှၤ မးမးပသ့ၣ်ထူၣ်န့ၣ်နီၤ အဲၣ်ဒိးဟဲဂဲၤဝဲဒၣ်ပှၤဒူဖိတဝီဖိသ့ၣ်တဖၣ်ယံၤ တဲဖိစၢ်န့ၣ် ဘၣ်ဆၣ်သနာ်က့န့ၣ် အဲၣ်ဒိးဂဲၤထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် ဟဲဂဲၤတဘူၣ်ဘၣ် အနုာ်လီၤတဝီပူၤတဘူၣ်ဘၣ်နီၤ. အဃိန့ၣ် ဘၣ်မနုၤသီခါမၤပရံးနၢ်ဝဲတဝီန့ၣ် အိၣ်လီၤထံန့ၣ် ပှၤဖဲကဝီၤဆံတကဝီၤန့ၣ် အိၣ်ဖဲဆံချၢလီၤ ဟဲဝဲန့ၣ်ဆံကိာ်ပူၤတဘူၣ်ဘၣ် တဲဖိတၢ်ကိးဘၣ်ဒီးမ့ၣ်အူလီၤ. ပှၤဘျီန့ၣ် ပှၤတဝီဖိသ့ၣ်န့ၣ် အိၣ်ဝဲမုာ်မုာ်ခုၣ်ခုၣ် မ့ၢ်မုာ်အီၣ်ဝံၤန့ၣ် တဲဖိစၢ်န့ၣ်နီၤ အိၣ်ဝဲန့ၣ် တသီဘၣ်တသီ တနွံဘၣ်တနွံ တၢ်န့ၣ် ဘိၣ်ကထီၣ်ဘးလၢအလါညါက့ တဲဖိစၢ်န့ၣ်နီၤ. ဘၣ်ဃးကဒီးလၢတၢ်ပျံၤတၢ်ဖုးတပၤဒီး အဝဲသ့ၣ်သ့ၣ်န့ၣ် တၢ်လီၤစၤထီၣ် လီၤစၤထီၣ်တစဲးတစဲးလံနီၤ တမ့ၢ်လၢခဲလၢာ်လီၤစၤထီၣ်ဖးအါလံ အသးန့ၣ်ဟဲက့ၤဒူတစဲးဖိ ဒူဖိတဝီဖိသ့ၣ်တဖၣ်န့ၣ် ဘၣ်ဆၣ်သနာ်က့န့ၣ် တဝီလၢအဂၤတဖျၢၣ်ဒီး ပှၤမၤဝဲဒၣ်ဘူၣ်ဘၣ်ပှဲၤဘၣ်နၤဧၢ ဖဲန့ၣ်ခါဘၣ်ကဒီးလၢပှၤဂဲၤစးဒီးယဲနီၤ တဲဖိစၢ်နီၤ. ပှၤဂဲၤစး ဒ်သိးလၢပမိၢ်ပၢ်ဖံဖုလၢပျၢၤလၢညါအသိးနီၤ ဒ်သိးလၢဘူၣ်ဘၣ်ပှဲၤဘၣ်ပှၤဂဲၤစးန့ၣ် အါတက့ၢ်လၢပှၤဘၣ်သးလဲၤကွၢ်ကိးဂၤဒဲးလီၤနၤနီၤ. ပှၤမ့ၢ်တဝီပှီၤဒ်န့ၣ် ပှၤဒူဖိတဝီဖိသ့ၣ်တဖၣ်နီၤဒ်န့ၣ် ပကတဲမးယဲလၢပှၤကိးဖှိၣ်ထီၣ်သးဒီးဒံၣ်ဒီးဖိဒီးဖိဒံဖိသၣ်သူၣ်က့ၣ်သးပှၢ်နီၤ ကိးဖှိၣ်ထီၣ်သးလၢကလဲၤကွၢ်ဝဲစးန့ၣ်နီၤ မ့ၢ်မုၢ်တဂၤကလဲၤလၢကလဲၤန့ၣ် ပှၤ ကတဲနီၤ အဝဲသ့ၣ်သ့ၣ်ပာ်ဖှိၣ်ထီၣ်သးလၢကလဲၤကွၢ်စးအဂီၢ်န့ၣ်နီၤ အဝဲသ့ၣ်သ့ၣ်န့ၣ် အိၣ်မးလ့ၣ်န့ၣ် အိၣ်မးဃုခိၣ်နွံခိၣ်ဃိးခိၣ်ညါ ယတဲဖိစၢ်န့ၣ် လဲၤညါလ့ၣ်ဘျိၣ်ခိၣ်ညါ လဲၤမၤဒီဒူၣ်ဒီထၢလီၤ တဲဖိစၢ်န့ၣ် ဝဲ တဘျီလီၤဒီး ပှၤမုၢ်ဝါထီၣ်ဖဲန့ၣ် 8 နၣ်ရံၣ် 9 နၣ်ရံၣ်န့ၣ် အဝဲသ့ၣ်သ့ၣ်နီၣ်ထီၣ်လ့ၣ်လံနီၤ အနီၣ်လ့ၣ်လီၤဝဲလဲၤဝဲဒၣ်ဝဲန့ၣ် လဲၤလၢတဝီဒၣ်ပှၤမၤဘူၣ်မၤဘါတဝီဖျၢၣ်န့ၣ်နီၤ. တဘျီန့ၣ် အဝဲသ့ၣ်န့ၣ်လဲၤ လဲၤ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  ပှၤမုၢ်ဃ့လီၤ 2 နၣ်ရံၣ် 3 နၣ်ရံၣ် လဲၤတုၤမးလၢပှၤတဝီဖျၢၣ်န့ၣ်နီၤ. လဲၤတုၤလၢပှၤတဝီလီၤ ပှၤ ကၢဃာ်ဝဲအလ့ၣ် ကၢဃာ်ဝဲအကျီ လဲၤလီၤကွၢ်ဝဲဘူၣ် လဲၤလီၤကွၢ်ဝဲပှဲၤ လဲၤလီၤကွၢ်ဝဲပှၤဂဲၤစးသ့ၣ်တဖၣ်န့ၣ်နီၤ. လဲၤကွၢ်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 လီၤ တဲဖိစၢ်န့ၣ် ပှၤ စးန့ၣ်ဝဲလံနီၤ စးဖဲဝဲထီၣ်ဖဲ 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ်န့ၣ် စးဝဲထီၣ်လံနၤဧၢ. တဘျီန့ၣ် အဝဲသ့ၣ်သ့ၣ်န့ၣ် ကဘၣ်ဟဲက့ၤကရီဒီးယဲ တဲဖိန့ၣ် ကဘၣ်ဟဲက့ၤမၤဖဲအီၣ်ဃုာ်ဖဲအသ့ၣ် မၤအီၣ်ဘုမၤအီၣ်ဟုဒံးက့ ဘၣ်ဒီးလၢကျီလၢကျါတၢ်ဖဲတၢ်မၤအိၣ်ဒံးက့ဒီး အဝဲသ့ၣ်တခိးလၢမုၢ်ဝါထီၣ်ယဲဘၣ် တဲဖိစၢ်န့ၣ်နီၤ. ဆိကမိၣ်တဘၣ်နီတမံၤလၢၤဘၣ်နီၤ တၢ်မၤမၤပသ့ၣ်တူၢ်ဒီး တဟဲဘၣ်ဘျၢနွံဘျၢလါလံဒီး ဘျၢသီဘျၢနွံလံဒီး ဆိကမိၣ်ဝဲ တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် ဟဲက့ၤနီၣ်ကဒီးလ့ၣ်နီၤ. ဟဲက့ၤ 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 တၢ်မုၢ်ဝါထီၣ် တမ့ၢ် 3 နၣ်ရံၣ် 4 နၣ်ရံၣ်ဘျဲၣ်ဘျဲၣ်ဖဲန့ၣ် မုၢ်ဝါထီၣ်တဂ့ၤဒံး. တဘျီန့ၣ် ဝဲတလၢဝဲဒၣ်တဝီပူၤလီၤဝ့ၢ်တဘျီန့ၣ် မၤမၤပသ့ၣ်တူၢ်န့ၣ် ဆၢထၢၣ်ဖျါထီၣ်လၢအဝဲသ့ၣ်မဲာ်ညါန့ၣ်မျး. တဘျီန့ၣ် ကျီၢ်သ့ၣ်တဖၣ်န့ၣ် ပတုာ်မၤဖရုနီၤ. ဝ့ၢ်တဘျီန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ ပျံၤတၢ်ညါ ထံၣ်မၤမၤပသ့ၣ်တူၢ်န့ၣ် တဘျီန့ၣ် မၤမၤပသ့ၣ်တူၢ်န့ၣ်နီၤ အဝဲဟဲဖျါန့ၣ် ခိၣ်ဖရုနၢ်ဖရု ကိာ်ပူၤသွံၣ်လီၤမဲာ် ချံသွံၣ်လီၤမဲာ် ဘှဲထီၣ်မၤဒၣ်လီၤပျံၤဒိၣ်န့ၢ်လီၢ်န့ၣ်နီၤ. ဒ်မၤဒ်ယံာ်ဒ်လီၤပျံၤ ဒ်ယံာ်ဒ်လီၤပျံၤလီၤ တဲဖိစၢ်န့ၣ်နီၤ ပှၤမၤတန့ၢ်နီတဂၤဘၣ်. တဘျီန့ၣ် မၤမၤပသ့ၣ်တူၢ်န့ၣ်နီၤ အဝဲလ့ၣ်လီၤဝဲပျံၤဖးထီတဘိန့ၣ် လ့ၣ်လီၤဝဲဘိးဘိးကတုၤဟီၣ်ခိၣ်ဒံး ဘိးဘိးကတုၤဟီၣ်ဒံး ပှၤလၢပှၤပျံၤတၢ်တနီၤန့ၣ် မၤတသ့တဘၣ် ကစံၣ်ဒီးကစံၣ်တသ့ နီၣ်လ့ၣ်အီၤနီၣ်လ့ၣ်အီၤတလဲၤ. ပှၤတဘျီန့ၣ် မၤမၤပသ့ၣ်တူၢ်န့ၣ် ဖျါန့ၢ်န့ၣ်တထံၣ်ထံၣ် ထိၣ်လီၤမၢ်သးလၢဖျါလၢကပၤထံၣ် လၢလီၢ်ခံတထံၣ်ထံၣ်ယဲန့ၣ်မ့ၢ်န့ၣ် တဲဖိစၢ်န့ၣ် ဝဲန့ၣ်ကလံၤဟဲမး ဝူၤဝူၤ တဘျီန့ၣ် မၤမၤပသ့ၣ်တူၢ်န့ၣ် မၤထီထီၣ်ဝဲစုန့ၣ် မၤမၤပသ့ၣ်တူၢ်မၤထီထီၣ်ဝဲစုတကပၤန့ၣ် အဝဲတကျၢၤဝဲဒၣ်ပှၤလ့ၣ်န့ၣ် ပှ့ၤအစုဆူၣ်ရၣ်နီၤ. တကျၢၤဒီးပှၤရ့ၣ်န့ၣ် ပှၤလ့ၣ်သ့ၣ်တဖၣ်န့ၣ် တကျၢၤသးန့ၣ် ပှ့ၤတဘျီန့ၣ် ပှၤဒူဖိတဝီန့ၣ် ပျ့ၤနီၣ်ဝဲလ့ၣ်န့ၣ် တနီၤနီၤဒီး နီၣ်လ့ၣ်လဲၤမးယလီၤနၤနီၤ. နီၣ်တဖိဝဲလ့ၣ်န့ၣ် နီၣ်တနီၣ် နီၣ်တနီၣ် ပှၤမၤမၤပသ့ၣ်တူၢ်သ့ၣ်န့ၣ် ပှၤကညီပှၤဒူဖိတဝီဖိစံၣ်န့ၣ် ချုးဖးအါန့ၣ်နီၤ တၢ်မၤအိၣ်တီၢ်တလီၢ်ခံန့ၣ်ဘၣ်ဒီး စံၣ်တနီၤနီၤစံၣ်လၢခီလီၤ. စံၣ်လၢလ့ၣ်မးတမုာ်လၢၤဘၣ် စံၣ်လၢခီချဲၣ်ဒိးန့ၣ်လ့ၣ်န့ၣ် တဲတဘၣ်ဘၣ် တဲဖိစၢ်န့ၣ်နီၤ. ပှၤတဘျီနီၤဒီး ပှၤလၢ စံၣ်ယီၢ်သးမ့ၢ်ဘၣ်ကိာ်ဘိဘၣ်ခီၣ်အီၤဒီး တယာ်တဘၣ်လၢၤဘၣ်နၤ နၤစံၣ်ယၤစံၣ် နၤစံၣ်ယၤစံၣ်ဘၣ်ဒီး အိၣ်တီၢ်ဖဲန့ၣ်သ့ၣ်တဖၣ်ဒီးဘၣ်ဒီး မၤမၤပသ့ၣ်တူၢ်မၤသံအီၤကဲပျၢ်ကီၢ်လၢညါကၢ် တဲဖိစၢ်န့ၣ်နီၤ. ပှၤဒူဖိတဝီဖိသ့ၣ်တဖၣ်န့ၣ် ဟဲက့ၤလံ ဟဲက့ၤနီၣ်ကရီဝဲလ့ၣ်န့ၣ် ဟဲက့ၤ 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 တုၤလီၤဖဲတဝီပူၤလီၤဝ့ၢ်. တဘျီန့ၣ် ပှၤကတၢၢ်ထီၣ်ရၢနၤ ပှၤတၢၢ်မနုၤဒုးကဲသးလဲၣ်နၤ. ဘျီတဲပၠးဝဲတၢ်ဂ့ၢ်တၢ်ကျိၤလၢမၤမၤပသ့ၣ်တူၢ်ဂဲၤဝဲသ့ၣ်သ့ၣ်နီၤ. မ့မ့ၢ်လၢမုၢ်ဝါထီၣ်တုၤလီၤဒီး မၤမၤပသ့ၣ်တူၢ်န့ၣ် လီၤမၢ် လီၤမၢ်လီၤဒီး ပှ့ၤတဘျီန့ၣ် တဝီသးပှၢ်န့ၣ် ဒူဖိတဝီဖိသ့ၣ်တဖၣ်န့ၣ်ဒီး လဲၤကွၢ်က့ၤဝဲလံနၤ. အဝဲလဲၤလဲၤလဲၤတုၤဝဲတဝီဖျၢၣ်လၢ ဝ့ၢ်ကွၢ်ညါဝဲတဝီဖျၢၣ် ကွၢ်ဒၣ်အလ့ၣ်သ့ၣ်တဖၣ်နီၤ ကၢသးညါ ကၢ်မနၤကၢ်ကျီၢ်အိၣ်န့ၣ် တဒုလံန့ၣ် တဒုန့ၣ် တဲဖိ ကျီၢ်သ့ၣ်ကွၢ်နီၣ်ဝဲကစၢ်တဘၣ်လီၤက့နၤနီၤ တဲဖိစီန့ၣ်. ပှၤကညီသံမးခဲန့ၣ်သၢဂၤလွံၢ်ဂၤယဲနီၤ မ့မ့ၢ်ပသ့ၣ်တူၢ်ကဲပျၢ်ကွၢ်မၤယလဲၤသ့ၣ်ညါဘၣ်ဒီး တနီၤနီၤပျံၤတၢ်သံလိာ်ကန့ၣ်သ့ၣ်တဲတဘၣ်ဘၣ်. တဘျီန့ၣ် ဝဲဟဲက့ၤကၠီဝဲပှၤကၠိၣ်သၢကျီလွံၢ်ကျီနီၤ ပှၤဟဲက့ၤကၠီန့ၣ် ဟဲက့ၤတုၤဝဲတဝီပူၤလီၤ အဝဲသ့ၣ်မၤဘူၣ်မၤဘါက့ၤဝဲနီၤ. မၤဘူၣ်မၤဘါစိာ်သီဒီးပှၤကၠိၣ်သၢကျီလွံၢ်ကျီန့ၣ်ဝံၤတဘျီန့ၣ် ပှၤတဲဖိစၢ်န့ၣ် ဖဲတဝီတဖျၢၣ်ပူၤန့ၣ် အိၣ်ဒီးသရၣ်တဂၤယဲနၤ. ပှၤသရၣ်တဂၤအံၤန့ၣ် ဘၣ်ဃးလၢတၢ်အူတၢ်ပီဒီး ထဲလဲၣ်ထဲလဲၣ်ဒီး ပတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့လၢအကစၢ်တဂၤအဂီၢ်န့ၣ်ဒီး နာ်လီၤသးသ့ယဲနၤ ဆိကမိၣ်ဒိၣ်လီၤကစၢ်သးယဲလီၤ. ဝဲတဲဒၣ် တၢ်မုၢ်ပှၢ်တဘီဒီး ဘၢဘၢအံၤညါနၤနီၤ. အဃိန့ၣ် မၤသံဝဲညီဒီး အါထီၣ်အါထီၣ်ကွ့ၢ်ကွ့ၢ်လီၤ အတၢ်ရးတပှၢ်လီၤ တဲဝဲဒၣ်. အဃိန့ၣ် မံၤတမံၤန့ၣ် သးကအဲၣ်ဒိးလဲၤမၤစၢ်ပၠးတထံၣ် တဲဝဲဒၣ်. သးကလဲၤမၤစၢ်ပၠးထံၣ် ပှၤဂုၤပှၤဂၤမၤသ့ၣ်ညါ သးကလဲၤမၤလၢသးဒံး တဲဝဲ. ဘျီဒီးပှၤဒူဖိတဝီဖိသ့ၣ်တဖၣ်န့ၣ် တၢ်တဲအီၤရၣ်ဧၢ ဘၣ်သ့ၣ်နမၤတန့ၢ်ဘၣ် တဲဝဲဒၣ်. တၢ်လၢ မ့မ့ၢ်ပသ့ၣ်တူၢ်ဝဲတၢ်တပျံၤဝဲညီနီတဂၤဘၣ် တၢ်ပျံၤသီခါပှၢ်ဖးဒိၣ်တပၤန့ၣ်လီၤ တၢ်တဲအီၤ. သီခါပှၢ်ဖးဒိၣ်တပၤန့ၣ် ပျံၤဒ်ပျံၤယၤသၢဒီး ယသးဆိကမိၣ်ဒီးတၢ်ကပျံၤသးဒိၣ်လၢ အတၢ်ပျံၤန့ၣ် သီခါပှၢ်ဖးဒိၣ်တပၤန့ၣ် တဲဝဲ. ပှၤတဲဂ့ၤတံၢ်လီၤနၤဧၢ တဲအဖိစၢ်နီၤ. တဘျီဒီးတဲဝဲဒၣ်န့ၣ် သးမ့ၢ်လဲၤလၢမ့မ့ၢ်ပသ့ၣ်တူၢ်အိၣ်တဘျီအံၤန့ၣ် တဲဝဲဒၣ် ပကလဲၤပျၢ်ဃီလၢတၢ်သွၣ်ခိၣ် ပလဲၤဟံၣ်လီၤဟံၣ်လီၢ်ခံန့ၣ်ဒၣ် ပကလဲၤတၢ်သွၣ်ခိၣ်လၢပျၢ်ဃီလၢအပူၤပှၤခူၣ်လီၤဝဲန့ၣ် တဲဝဲဒၣ်. သးကလဲၤဃ့န့ၢ်ဝဲအဖိတဂၤန့ၣ် တဲဝဲ. အဃိန့ၣ် အဲၣ်ဒိးစံးပၠးကဲဘၣ်ဒီပုၢ်ဒီဝဲၢ်နီၤ တၢ်လၢပှၤမိၢ်ဒၢအသံန့ၣ်နီၤ ပှၤမ့ၢ်လဲၤခူၣ်လီၤန့ၣ် တနီၤနီၤဘၣ်ဃးလၢသရၣ်ကျၢလၢတၢ်အူတၢ်ပီနီၤ တၢ်မၤမ့မ့ၢ်လၢသီခါဒီး တနၢ်ဟူလၢမၤဝဲကြီဝဲဘၣ်. နၢ်ဟူလၢပှၤကညီလၢအကျၢဝဲတၢ်အူတၢ်ပီသရၣ်သ့ၣ်တဖၣ်န့ၣ်မးနီၤ. အဃိန့ၣ် ပှၤမိၢ်ဒၢတဂၤန့ၣ် အမ့ၢ်လဲၤဖှဲးထုးထီၣ်ဝဲဖိတဂၤန့ၣ်မးနီၤ ဒီးအကၢ်ဝဲဃ့ထီၣ်ဝဲဒ်သိးဝဲမၤလၢတၢ်အူတၢ်ပီမူးမူးနီၢ်နီၢ်န့ၣ် ကဲထီၣ်ဒ်သိးဝဲဒၣ် တဲပြဲၢ်ဖိတဒုလီၤနီၤ. တၢ်နါတဒုနီၤဒ်န့ၣ် ဖိသၣ်တဂၤန့ၣ် ယိၤကိးဒ်ဒီး အဝဲကိးဒၣ် ကိးမါထီန့ၣ် ကိးမါထီန့ၣ် အဝဲဖိသၣ်န့ၣ်လီၤ ဟဲသးယဲန့ၣ်လီၤ. အဃိန့ၣ် တၢ်ဖိသၣ်တဂၤန့ၣ်မးနီၤ အကလၢဒ်သိးဒီး နမ့ၢ်ဟးသူအီၤလဲၤတၢ်ဒုးသ့သ့ယဲ မ့ၢ်အိၣ်ခိးဟံၣ်ခိးဃီဧါ အိၣ်ခိးစ့အိၣ်ခိးလီၢ်ဧါမးနီၤ တၢ်သ့ၣ်တဖၣ်နသူအီၤသ့ လၢတၢ်အၢတၢ်သီကျါဒ်သိးကဘၣ်စၢၤတၢ်န့ၣ် နသူအီၤသ့. ဘၣ်ဆၣ်သနာ်က့န့ၣ် နကဘၣ်မ့ၢ်ဝဲသရၣ်တဂၤလၢကျၢဝဲဒၣ်တၢ်အူတၢ်ပီလီၤနီၤ. တၢ်မၤတၢ်အူတၢ်ပီဒီး နကၠိမ့ၢ်တနၢၤဝဲဒၣ်ပှၤမိၢ်ဒၢတဂၤန့ၣ်မးဒီး အါတက့ၢ်လၢပှၤသံလီၤ တဲဖိသၣ်န့ၣ် နလဲၤဒၣ်န့ၣ်ဒီး ဘၣ်မ့ၢ်ပှၤကညီလၢမူးမူးနီၢ်နီၢ်လီၤ. ပှၢ်တဘျီန့ၣ် အဝဲတဲဝဲဖျဲလီၤဝဲလံနၤ ဖျဲလီၤဝဲမူးမူးနီၢ်နီၢ်နၤ ဖျဲဝဲလီၤဒီး ပှၢ်တဲဝဲဒၣ်သ့နၤ တဲတၢ်ဖိသၣ်န့ၣ်နီၤ တဲတၢ်ဒီး ဖျဲပှၢ်တၢ်ဝဲဒူဖိတဝီဖိသ့ၣ်တဖၣ်ဒီးရၣ် တၢ်တဲဒၣ်န့ၣ် မၤမ့ၢ်သ့ညါန့ၣ်ဒီး ကဲဝဲတဲဝဲဒၣ် ပဒူဖိတဝီဖိ ပကအိၣ်မုာ်ကအိၣ်ခုၣ်အံၤနီတပှဲၤတဲဝဲဒၣ်. မ့တမ့ၢ်လၢမ့မ့ၢ်ပသ့ၣ်တူၢ်ဒီးအဃိန့ၣ် ပှၢ်ပဘၣ်ပျံၤတၢ်ဖုးတၢ်ဖဲးအီၣ်တၢ်မၤအီၣ်တၢ်ချုးလီၤ မံဂဲၤတချုးလၢၤဘၣ်တဲဝဲဒၣ်. အလါနၤတၢ်တဲအီၤ သုမ့ၢ်ပျးသးခံန့ၣ် တလိၣ်ကိၢ်ဘၣ်တဲဝဲဒၣ်. သးကဟုကယာ်သုန့ၣ်လၢလၢပှဲၤပှဲၤလီၤ. ကိၢ်တဂ့ၤတဲဝဲဒၣ်. ဘၣ်မနုၤဝဲသရၣ်တဂၤန့ၣ် ပကတဲတ့ၢ်မးဖဲအိၣ်ဖဲတဝီတဖျၢၣ်န့ၣ်ဖုဒီး အမံၤအိၣ်တစဲးပူၤညါညါ ဘၣ်ဃးတၢ်အူတၢ်ပီန့ၣ်နီၤ ဒီးပှၤကညီလၢအိၣ်ညီနုၢ်အီၤသ့ၣ်မတၤဒီး အဝဲသ့ၣ်ညါဂ့ၢ်ကျိၤစဲးမးဒီးပှၤနာ်အီၤဘှံးတဲဖိသၣ်န့ၣ်နီၤ. တဲဝဲဒၣ်န့ၣ် မ့ၢ်ယန့ၣ် ခဲမုၢ်ဆ့ၣ်န့ၣ် ခဲဂီၤမုၢ်ဟါလီၤ 1 နၣ်ရံၣ် 2 နၣ်ရံၣ်အီၤန့ၣ် ပကလဲၤလီၤတဲဝဲဒၣ်. အဃိန့ၣ် တဘျီန့ၣ် ပှၢ်မုၢ်ဟါလီၤလီၤ အဝဲသ့ၣ်မံလံနၤနီၤ. မံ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 မုၢ်ဝါထီၣ်လံနၤ. ပှၢ်မုၢ်ဝါထီၣ်န့ၣ် အဝဲသ့ၣ်သ့ၣ်န့ၣ် ကတဲာ်ကတီၤထီၣ်ဝဲဒၣ်သးတၢ်ဖိတၢ်လံၤနၤ. ပှၢ်လၢလုၢ်ဧါ နမ့ၢ်ပနဲဧါ မ့ၢ်မွ့ဒဲးနၤ ကတဲာ်ကတီၤဘၣ် ပကတဲတ့ၢ်မးလၢပှၤလဲၤပျးဝဲအခံန့ၣ် လၢအိၣ်တခိၣ်ခံခိၣ်ညါယဲနၤ ပှၤဒူဖိတဝီဖိသ့ၣ်တဖၣ်န့ၣ် ဒွးလၢမ့ၢ်လဲၤမ့ၢ်အဂၤအါဒီး သးဒူဒီးကိညၢ်ဝဲစဲးနၤနီၤ. ဘၣ်ဆၣ်သနာ်က့န့ၣ် သရၣ်တဂၤနီၤ ကလဲၤမၤဝဲမ့မ့ၢ်ပသ့ၣ်တူၢ်န့ၣ်သ့ၣ်န့ၣ် တချုးလၢဝဲအီလၢသ့ၣ်အီလၢမံၤဟီဒီး တဲဖိသၣ်နီၤ ဟးမၤကြီကမီၣ်ညါန့ၣ်ပ့ၤဝဲနီၤ. တချုးလၢမ့ၢ်လၢကစၢ်ဂီၢ်န့ၣ် ပကတဲတ့ၢ်မးအီကိၢ်ထီၣ်သးယဲဒီး တဘျီညါ အီကိၢ်လိာ်ထီၣ်သး အီဒူထီၣ်သးယဲနၤ. အီဝဲကီၢ်ကၠီထံယၤမ့ၢ် အီဝဲသ့ၣ်ခိၣ်ထံယၤမ့ၢ် တၢ်ထံယၤ အီမူနီၢ်သးယဲနၤ. တဘျီန့ၣ် ဘၣ်ဖဲမုၢ်ဟါလီၤဖဲန့ၣ် 1 နၣ်ရံၣ် 2 နၣ်ရံၣ်န့ၣ်နီၤ. တဘျီန့ၣ် အဝဲသ့ၣ်သ့ၣ်န့ၣ်လဲၤဝဲဒၣ်န့ၣ်နီၤ. အဝဲသ့ၣ်န့ၣ်လဲၤ လဲၤလဲၤတၢ်တနံၤနီၤန့ၣ် တဲဖိသၣ်န့ၣ် မ့မ့ၢ်လၢမ့မ့ၢ်ပသ့ၣ်တူၢ်အဝၤတဂၤန့ၣ်နီၤ တၢ်တနံၤန့ၣ် အဝဲလဲၤဃုအဃးတၢ်တကၠိၢ်ယဲ တဲဖိသၣ်န့ၣ် ကျီသ့မုၢ်အတဲတဘၣ်ဘၣ်နီၤ. အတအိၣ်လၢဟံၣ်ဘၣ် အမါန့ၣ် အိၣ်တီလၢဟံၣ်တဂၤန့ၣ်နီၤ. ပှၤမ့မ့ၢ်လၢသီခါ အဝဲဒၣ် သီခါဝဲလဲၣ် အဝဲန့ၣ်သ့ၣ်သ့ၣ်န့ၣ်လဲၤ sorry တၢ်ကိၢ်ယီၢ်ကဲး တဘျီန့ၣ် အဝဲသရၣ်တဖုသ့ၣ်တဖုန့ၣ်လဲၤလံနၤ. သရၣ်တဖုန့ၣ်လဲၤ လဲၤ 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 ပှၤတုၤလီၤဖဲတဝီပူၤန့ၣ်နီၤ. တုၤလီၤဖဲတဝီပူၤနီၤ ပှၤပာ်လီၤလီၢ်ပာ်လီၤကျဲလံနၤ, ဆးလီၤအ့ၣ်ကွဲးလံနၤ ကဘၣ်မၤဝဲကလဲၣ်ကလဲၣ်နီၤ ဝဲထိၣ်လီၤဝဲဒွးလီၤဝဲဒၣ်လံနၤ. တဘျီန့ၣ် ဖဲန့ၣ်ဆၢကတီၢ်ခါန့ၣ် မ့မ့ၢ်ပသ့ၣ်တူၢ်အဝဲန့ၣ် ဟဲက့ၤတုၤယဲလီၤ. ဟဲက့ၤတုၤလီၤ နၢ်ဟူဝဲပှၤကညီတဲတၢ်သီၣ်နံၣ်နူနံၣ်နူ ပှၤလ့ၣ်သီၣ်အကျီၢ်သီၣ်အတဲဖိသၣ်န့ၣ်နီၤ. ပကတဲတ့ၢ်မးတၢ်ဘှ့ၣ်တၢ်ဘှီၣ်ယဲနီၤဒ်န့ၣ် တၢ်သီၣ်ဝဲတစဲးတမှဲၤသ့ၣ်နၢ်ဟူသီယဲလီၤ. တၢ်မၤမ့ၢ်ဒ်သိးဝဲတၢ်သီၣ်ဒ်သိးလၢကလံၤဟဲမနၤဟဲဒ်တနၢ်တဟူယဲဘၣ် ဒီးသ့ၣ်တအိၣ်နီခိၣ်ဒီး အိၣ်ပၠးလၢသ့ၣ်ဘၢမနၤဘၢဒီးကွၢ်ကၠိတဖျါယဲ တဲဖိသၣ်နီၤ. တဘျီန့ၣ်တဲအမါန့ၣ် ပိာ်မုၣ်ပှၢ်ဧၢ ဒီးမ့ၢ်သးကလဲၤလီၤကွၢ်ဆီလၢတဝီပူၤဘၣ် မ့ၢ်မတၤဒုးတၢ်သီၣ်တၢ်သဲးတခါလဲၣ်နၤ. အမါတဲအီၤ ပှၤဖိတလိၣ်လဲၤဘၣ်တဲဝဲဒၣ်, ပှၤဒူဖိတဝီဖိဒီးလဲၤလၢဃုာ်လဲၤလၢသံၣ်ဟဲက့ၤဒီးလီၤဘှံးလီၤတီၤတဲဝဲ လၢမၤတံာ်တာ်ဝဲသ့ၣ်သ့ၣ်တဂ့ၤ, အသုဃိန့ၣ်ဒီး သုသ့ၣ်န့ၣ် ကဘၣ်ဖံးအီၣ်လဲၤမၤတၢ်လီၤဘှံးလီၤတီၤဒီး ကဘၣ်မံဘၣ်ဂဲၤဒီး မၤတံာ်တာ်ဒ်တၢ်တဲ, ကနၣ်ဒီးဝဲအမါန့ၣ် တဲဒီးတၢ်ဘၣ်တၢ်ယံၤနၤ တဲဖိစၢ်နီၤ. တဘျီန့ၣ် အဝဲဟဲက့ၤထီၣ်အီၣ်မ့ၤအီထံဘျီဒီး အဝဲမံဝဲဒၣ်န့ၣ်နီၤ, မံပှၤ ဖဲမုၢ်ဟါလီၤစၢၤကဒီး ပှၤသရၣ်သ့ၣ်တဖၣ်န့ၣ်နီၤ, ကိးဒီးဒူဖိတဝီဖိသ့ၣ်တဖၣ်န့ၣ် ဟဲလံနၤ, ဟဲကဘၣ်ဟဲခီဂာ်ထံကျိတဘိန့ၣ်နီၤ. ဟဲဝဲတၢ်တဟါညါဘၣ်ဒီး လၢမးမးပသဲးတူၢ်ဒီးဝဲ တၢ်မၤမံဝဲဝဲသ့ၣ်ညါဘၣ် တၢ်အဝဲန့ၣ်မံတနီၣ်သးလၢၤဒီး, တဘျီန့ၣ် သရၣ်တဖုန့ၣ် ဟဲတချုးဝဲဒၣ် တချုးထံကျိကပၤန့ၣ်နီၤ, ကွၢ်ကၠိဝဲလၢာ်ယံၤန့ၣ် ဝ့ၢ်ထံၣ်ဝဲမးမးပသဲးတူၢ်န့ၣ် ဆၢထၢၣ်တီၢ်လၢ ဆၢထၢၣ်ဖဲဝဲစးလါတဖျၢၣ်န့ၣ်နီၤ, ဖဲအိၣ်ခိးညီနုၢ်ဝဲန့ၣ်နီၤ. အဝဲဆၢထၢၣ်ဝဲဃိကဒိၣ် အိၣ်မးမဲာ်ချံအိၣ်မးဟ့ယိာ်နီၤ, မၤသးတၢ်ခံးလီၤကယီယီန့ၣ် ကွၢ်တဖျါယီနီၤ, ခဲန့ၣ်အီၤဒ်န့ၣ် ပှၤထံၣ်မးမးပသဲးတူၢ်တဘျီန့ၣ်န့ၣ်, ကလံၤန့ၣ်ဟဲညါဝူ လီၤ ပတဲလီၤဝါဒံးန့ၣ် ကပီၤမးမျး မျး, တၢ်မၤမူခိၣ်ဒုတစူၤဘၣ်. အဝဲမဲာ်သၣ်န့ၣ်ဖျါပူၤထံၣ်ပူၤထံၣ် ဝဲသ့ၣ်ကွၢ်ဒ်အ့ၣ်ဒီး မဲာ်သၣ်လီၤပျံၤလီၤဖုးရၣ်ဒီး အဝဲဒၣ် ပှၤဒူဖိတဝီဖိန့ၣ် ကွၢ်ဒ်ပျံၤတကဲနၤ တၢ်တဲအီၤရၣ်, မၤက့ၤကလဲၣ်, အလါနၤကိၣ်တဂ့ၤဒၣ်နၤ အိၣ်လၢသးသုပျံၤမၤမနုၤဒ်တၢ်လဲၣ်တဲဝဲ, အဃိန့ၣ် သးကမၤတၢ်တၢ်အိၣ်တၢ်ပီ သးကဆးလီၤအ့ၣ်ကွဲးနီတပျဲးဝဲတဲဝဲဒၣ်, မ့ၢ်ကွၢ်စၢၤတၢ်မုၣ်ပှၢ်ဘိဒ်မ့ၢ် အကမၢထဲထဲလဲၣ်ကွၢ်ဒ်တဲဝဲ. တဘျီန့ၣ် သရၣ်ဖး သရၣ်တဂၤန့ၣ် ဝဲဆ့ၣ်နီၤဝဲတက့ၢ်လီၤလီၤဒီး ဝဲမၤတၢ်တၢ်အိၣ်တၢ်ပီလံနၤ, ဝဲမၤပဒိးပဒ့ၣ် ပဒိးပဒ့ၣ်လီၤလီၤဒီး ပှဲၤဘံၣ်မဲာ်ဘံၣ်မဲာ် အိၣ်တဖျၢၣ်ဖးယံာ်ဝဲနၤ, လၢကၠီၣ်ဒီးမဲာ်ဒ် တၢ်သီၣ်တၢ်န့ၣ် မ့ၢ်ပသဲးတူၢ်န့ၣ် အိၣ်လၢချံပူၤလံနၤဧၢ, ဟဲလီၤစ့လဲၣ်မး ပှၤတဝီဖိတယၤတၢ်တဘၣ်ဘၣ်. အိၣ်လၢချံပူၤန့ၣ် ဟဲဝဲချံတဘ့ၣ်န့ၣ်နီၤ, ပှၤတဝၢ်နီတဂၤဘၣ်, အချံမ့ၢ်န့ၣ် တၢ်ဟဲယလီၤဝဲတဘျီဒီး သရၣ်ဒီး ပကတဲတ့ၢ်မး တၢ်အူတၢ်ပီလီၤမၢ်ဘၣ် သးပ့ၤတီၢ်မၤကၠီယၤန့ၣ် တဲဖိညါ တဘျီန့ၣ် သရၣ်န့ၣ်ခးချံလီၤဒီး သရၣ်န့ၣ်စံးဝဲဒၣ်န့ၣ် တၢ်တဲအီၤရၣ်, နလဲၤဖဲလဲၣ်တၢ်တဲအီၤ, ပှၤသရၣ်တဲအီၤကျၢၤ သရၣ်န့ၣ် စံၣ်ဒၢးထီၣ်ကဒီးလ့ၣ်န့ၣ်နီၤ, ပှဲၤဝဲဒူဖိတဝီဖိတနီၤနီၤ စံၣ်ဒၢးထီၣ်လ့ၣ်န့ၣ် ပှၤနၤစံၣ်ယၤစံၣ် နၤစံၣ်တိဖဲကတိ နၤယီၢ်လီၤသး ယၤယီၢ်လီၤသးဒီး တယၤတဘၣ်လီၤနၤ နၤစံၣ်ယၤစံၣ်လီၤနၤ, တၢ်ပိၢ်ဆၣ်န့ၣ် စံၣ်ဝဲတချုးဝဲန့ၣ် အိၣ်ခံဂၤသၢဂၤယံနီၤ. တဘျီန့ၣ် ပှၤခိးသးတချုး သရၣ်န့ၣ် က့ၤနီၣ်ဝဲလ့ၣ်န့ၣ် က့ၤတုၤလၢတဝီပူၤနီၤ, ဘၣ်ကတုၤတဝီပူၤလီၤမးန့ၣ် သရၣ်ဒီးကွၢ်နီၣ်ဝဲတဝီတဘၣ်လီၤဘၣ် တဲပိၢ်ဆၣ်န့ၣ်နီၤ. တဘျီန့ၣ် ပှၤဒူဖိတဝီဖိသ့ၣ်မးက့ၤတုၤလီၤန့ၣ်ဝ့ၢ်, တဝီသးပှၢ်တၢ်ဘၣ်မနုၤဃိဖဲအဝဲသ့ၣ်သ့ၣ်ဟဲအီၤဒီး တဝီသးပှၢ်တသ့ၣ်ညါဒီး, တဘျီသးဝီသးပှၢ်န့ၣ်သံကွၢ်ဒီး မတၤဒုးကဲထီၣ်သးလဲၣ်တၢ်တဲအီၤ, တၢ်တဲဝဲဒၣ်သရၣ်တဂၤအံၤမ့ၢ်တဲဝဲဒၣ် တဲဒၣ်လၢသးကလဲၤမၤဝဲဒၣ်မးမးပသဲးတူၢ်ယန့ၣ်ယန့ၣ်ယန့ၣ် ဝဲပနာ်အီၤဒီး ပလဲၤဖၠးခံဒုးဝဲ တၢ်သီၣ်တၢ်ဝဲမၤတၢ်ဃါ အဝဲဟဲက့ၤစံၣ်ဆိလၢမဲာ်ညါဒီးတဲဝဲ, ဒီးနသုမၤယဲန့ၣ်တသ့ဘၣ် တဲဝဲ သုဟးမၤနၢ်ကိၤယဲန့ၣ်တဂ့ၤတဲဝဲဒၣ်, တၢ်လၢမးမးပသဲးတူၢ်န့ၣ်မၤယဲန့ၣ်ဒ်သိးနသုလဲၤမၤသးပှံၢ်ထီၣ်လီၤတဲဝဲဒၣ်, အဃိန့ၣ် အိၣ်ဒီးဒုးကျိၤတကျါတလိၣ်မၤဒံးဘၣ် တၢ်လၢမးမးပသဲးတူၢ်န့ၣ် ပှၤမၤတန့ၢ်နီတဂၤဘၣ်, ပှၤမၤမ့ၢ်န့ၢ်န့ၢ်သရၣ်ဖး အဝဲဒၣ်သီခါပှၢ်ဖးဒိၣ်တပၤန့ၣ်လီၤ. ပှၢ်တဲအံၤလီၤဒီး နသုမၤယဲဒီး ဘၣ်သ့ၣ်ဒီး ဂ့ၤကျါလၢပတဝီန့ၣ် ဝဲဒၣ်သီခါပှၢ်တပၤန့ၣ် မၤလီၤဝဲတၢ်အူတၢ်ပီ ပရ့နၢ်ဝဲဟံၣ်န့ၣ်တဲဝဲ, ပှၤမ့ၢ်တမၤဒီး ပဒူဖိတဝီပူၤဒီးပှၤသံလၢာ်, ပှၢ်တဲအံၤလီၤ ပှၢ်ဒူဖိတဝီဖိလီၤပျံၤတကဲလံနီၤ, မ့မ့ၢ်လၢသရၣ်တဂၤန့ၣ် ဟဲက့ၤတုၤတပှၢ်န့ၣ် ဆိးက့တဲနမှံဒၣ်ယဲ အဝဲပျုၤထီၣ်လိၤနီၤနီၤ, သရၣ်တပၤန့ၣ် တနီၣ်သး အဝဲပျုၤထီၣ်လိၤန့ၣ် တဘျီတခီၣ်ပှၤထံၣ်ဟးလၢဘ့ၣ်ဆ့, အီလုၢ်ထံအီလုၢ်နိဘၣ်သ့ၣ်ဝံၤလီၤ. တဘျီန့ၣ်နီၤ ပှၢ်မးမးပသဲးတူၢ်န့ၣ် လီၤဝဲဒၣ်ပှၤတဖုန့ၣ် ဝံၤလီၤမုၢ်ဝါတၢ်လီၤ မးမးပသဲးတူၢ်န့ၣ် ဟဲက့ၤမံဝဲ အဝဲဒၣ်အဝၤကပၤန့ၣ်နီၤ, မၤဒ်သိးလၢညါပူၤကွံာ်မၤတ့ၢ်ဝဲအသိးန့ၣ်နီၤ. ပှၢ်တဘျီန့ၣ် အဝၤန့ၣ်နီၢ်သးလံ, မုၢ်ဝါထီၣ်တုၤလီၤဒီး ပှၢ်မါန့ၣ်ဂဲၤထၢၣ်ဖီအီၣ်တ့ၢ်လီၤလံနၤဧၢ, မးမးပသဲးတူၢ်န့ၣ်ခုမးနၤ, ဖီအီၣ်တ့ၢ်အီၣ်ယဝၤတၢ်န့ၣ် တဘျီန့ၣ် အဝၤဂဲၤထၢၣ်လီၤဒီး တဲဖိစၢ်န့ၣ်မ့ၢ် အဝၤကလဲၤဒၢထံယလဲၤဃုအီၣ်ညၣ်သ့ၣ်ညါဘၣ်. အဝၤလဲၤလီၤလီၤဘိကထံကျိကၢၢ်န့ၣ် ကွၢ်ကၠိဝဲလၢယံၤန့ၣ် ထံၣ်ဝဲပှၤကညီအသံကၠိၣ်သၢကၠိၣ်န့ၣ်နီၤ. သၢကၠိၣ်န့ၣ် အတၢ်အိၣ်လၢကြၤလီၤ, အတၢ်တအိၣ်လၢအီထီဃိဘၣ်မ့ၢ် အတၢ်လီၤတိၢ်လီၤဆီဝဲယံၤနၤ. အဝဲကလဲၤလီၤ အဝၤအမါတဲန့ၣ် ပှၤဖုပှၢ်ဧၢ, တလိၣ်နလဲၤဘၣ်တၢ်တဲအီၤ. တဘျီဒီးအမါလဲၤလိၣ်လီၤ အမါဖီအီၣ်ခိၣ်သၣ်ဃံလီၤဒီး အမါမၤကမၣ်က့ၤမဲာ်သၣ်ဒီး အမါကွၢ်ဃီဒီး လၢန့ၣ်ပှၤကညီအိၣ်လံန့ၣ်တဲဝဲ အတၢ်အိၣ်ကြၤလီၤမ့ၢ်သံဃီသ့ၣ်ညါဘၣ်တဲဝဲ. အမါတဲအီၤဒီး ဖဲလဲၣ်အိၣ်တဲဝဲ. အဝဲကွၢ်ဃီလီၤဒီး တထံၣ်ဝဲဒီး အမါတဲအီၤ နထံၣ်တမှံဒီးလီၤသ့တဲဝဲဒၣ်. ဝဲဆိကမိၣ်န့ၣ် ဘၣ်ယၤမုၢ်သးထံၣ်ပှၤကညီ သးတထံၣ်ပှၤကညီဘၣ်တယၤတဘၣ်လဲၣ်နၤ. မ့ၢ်သးထံၣ်ဒီးသးမဲာ်ဘှံးဝဲဆိကမိၣ်. တဘျီန့ၣ် အဝဲသ့ၣ်န့ၣ် ဟဲက့ၤဝဲန့ၣ်နီၤ. ဟဲက့ၤဝဲလၢအဝဲအိၣ်ဝဲဒီမုၢ်ဝၤခံဂၤန့ၣ်နီၤ, အိၣ်ဝဲပကတဲတ့ၢ်မး, နမ့ၢ်တလဲၤမၤစိးကပြီဝဲတဘၣ်စိးနီၤယံၤဘၣ်နၤနီၤ. တဘျီန့ၣ်ဒ်န့ၣ် တဒူဖိတဝီပူၤသ့ၣ်တဖၣ်န့ၣ် အိၣ်ထီၣ်ယံာ်ထီၣ်ယံာ်ထီၣ်လီၤဒီး ပှၤ လၢသရၣ်လၢမုၢ်နုာ်ဒီး သရၣ်တမှံတဂၤနီၤ, သရၣ်တဂၤဘၣ်ဃးလၢတၢ်အူတၢ်ပီဒုးဘၣ်ဒီး ကဆူၣ်န့ၢ်သရၣ်မုၣ်တဂၤန့ၣ် တစဲးဖိတဲဖိစၢ်န့ၣ်နီၤ. သရၣ်ဖးဒိၣ်အနၢ်ဟူလၢမးမးပသဲးတူၢ်န့ၣ်နီၤ, အကၠိဒီးဆူၣ်အံၤနီၤ, ပကတဲမ့ၢ်ကဲပှၤမိၢ်ဒၢတၢ်လၢအၢသီလီၤနီၤ. ပှၤမိၢ်ဒၢဖိစၢ်န့ၣ်ဘၣ်ဒီး သရၣ်န့ၣ် အဲၣ်ဒိးလီၤကီန့ၢ်ဝဲအဖိတဂၤန့ၣ်က့နၤနီၤ. အဲၣ်ဒိးတဲဝဲဒၣ်နီၤဒ်န့ၣ်, အဲၣ်ဒိးတဲဝဲဒၣ်လၢအတၢ်န့ၣ် အဖိန့ၣ်နီၤ, အမိၢ်န့ၣ် ဒဲဒူဒဲအၢန့ၣ် အဖိန့ၣ် နသူဒ့ဂ့ၤနီၤ, တဲဖိစၢ်န့ၣ်မ့ၢ်ဒီးကလဲၤသးယဲန့ၣ်က့. တဘျီန့ၣ် ဟဲထီၣ်လၢအပျဲၢ်တဂၤခံဂၤနီၤ ဝဲဟဲထီၣ် ဟဲထီၣ်ဘၣ်ဟဲထီၣ်လၢကျဲန့ၣ် ခံသီကျဲညါက့နီၤ, ဟဲထီၣ်ခံသီကျဲ ဟဲတုၤမးဝဲတဝီတဖျၢၣ်န့ၣ်အပူၤက့နီၤ, ဟဲတုၤလၢတဝီတဖျၢၣ်န့ၣ်ပူၤလီၤန့ၣ် ကးဝဲတၢ်ဂ့ၢ်တၢ်ကျိၤန့ၣ် ဒူဖိတဝီဖိတဲပၠးန့ၣ်နီၤ ဘျီဒီးဝဲပကတဲတ့ၢ်မးဝဲအိၣ်ဖဲတဝီတဖျၢၣ်န့ၣ် အိၣ်တနွံခံနွံယဲနီၤ, ဘျီဒ်သိးလၢပှၤဆိးက့ဆါဘီတၢ်ကိၢ်တၢ်ဂီၤ ဒ်သိးပှၤအိၣ်တဆူၣ်မနုၤတဆူၣ်န့ၣ် ပှၢ်သရၣ်တဟးမၤဝဲတၢ်အူတၢ်ပီ ဘျီဒီးဟးမၤစၢၤဝဲပှၤကညီနီၤ ပှၢ်ပာ်ဖျါထီၣ်ဝဲတၢ်သ့တၢ်ဘၣ်ယဲနီၤ ဧၢ တဲဘိဆါန့ၣ်နီၤ တချုးလၢလဲၤဝဲန့ၣ်, ပှၢ်ဒူဖိတဝီဖိကွၢ်ဝဲ သရၣ်ထံဆါနၤ ဘျီသရၣ်န့ၣ် ဆ့ၣ်နီၤအါထူလီၤ သရၣ်န့ၣ်ဒွးတၢ်လံ, ဒီးဖဲ သဝီလၢမုၢ်ထီၣ်န့ၣ် တဲဝဲဒၣ် အိၣ်ဒီးပှၤမိၢ်ဒၢတဂၤမ့ၢ်ဧါ တဲဝဲဒၣ် ပှၤမိၢ်ဒၢတဂၤအၢတဂၤမး တဲဝဲဒၣ်, အဃိန့ၣ် ဖဲအဝဲသံခါန့ၣ်ဒီး ပှၤတမၤဂ့ၤမၤဝါ ပှၤတမၤဘူၣ်မၤဘါဘၣ် တဲဝဲဒၣ်, အဃိန့ၣ် တၢ်အၢတပှၢ်တၢၢ်လီၤ တဲဝဲဒၣ် အဃိန့ၣ်ဒီး မ့ၢ်သးမ့ၢ်လဲၤမၤန့ၣ်သုကအဲၣ်ညီယဲ တၢ်တဲအီၤ တဘျီဒူဖိတဝီဖိသ့ၣ်တဖၣ်တဲအီၤ ရၣ်ဧၢ, လဲၤမၤဘှါတဲဝဲ, အါလါ တၢ်တဲအီၤတဘၣ်နီတမံၤဘၣ် တဲဝဲဒၣ်, သးဝဲန့ၣ်ဘၣ်ဃးတၢ်အူတၢ်ပီဒီး လၢသးမၤလိဘၣ်သးနီၢ်ဆံးခါလံၤလံၤလီၤမး တဲဝဲဒၣ် တဘၣ်လိၣ်ကိၢ်လိၣ်ဂီၤဘၣ် တၢ်တဲအီၤ, တမ့ၢ်ဘၣ်ရၣ်ဧၢ တဲဝဲဒၣ်, ဖဲတယံာ်တမီၢ်န့ၣ် သရၣ်ဖဲတဝီပူၤတဂၤန့ၣ် အတၢ်ပျုၢ်ထီၣ်လံ တဲဝဲ, တဘၣ်နီတမံၤဒီး သးကလဲၤမၤလိလၢအဖိတဂၤန့ၣ် တုၤဒၣ်သးကအဲၣ်ဒိးဟံးန့ၢ်ကလဲၤဃ့န့ၢ်အဖိမး တဲဒ်သိးလၢညါတဂၤန့ၣ် ဖိဆၢန့ၣ် တၢ်ဟဲသးယဲန့ၣ်နီၤ တဘျီဒီး ပှၤနာ်အီၤဘှံးနီၤ တၢ်ဘၣ်မနုၤဃိ အိၣ်ဖဲတနွံခံနွံအီၤဒီး ပာ်ဖျါထီၣ်ဝဲတၢ်သ့တၢ်ဘၣ်ဒီး ပှၤဖးဖျဲးညီတဂၤယဲနီၤ သရၣ်ဖးဒိၣ်ဒိၣ်တဂၤညါယဲလီၤဒီး, စုလိၤလီၤဒီး အဝဲလိၤန့ၣ်ဒ်က့ၣ်ဃ့ပြးနီၤ တဲဖိဆၢန့ၣ်, အိၣ်လီၤဒီးပှၤ သရၣ်တဂၤန့ၣ်န့ၣ် တဲဝဲ မ့ၢ်ကန့ၣ်န့ၣ် ခဲဂီၤမုၢ်ဟါလီၤ ကဘၣ်ဖဲ1 နၣ်ရံၣ် 2 နၣ်ရံၣ်န့ၣ် ပကလဲၤလီၤ တဲဝဲဒၣ်, ပလဲၤမ့ၢ်တုၤန့ၣ် ကဘၣ်ဖဲမုၢ်ဟါ တဲဝဲ မုၢ်ဟါန့ၣ် မုၢ်ဟါလီၤန့ၣ် ပကမၤဘူၣ်မၤဘါန့ၣ် ပကအူတၢ်အူတၢ်ပီန့ၣ်ဖဲလီၤ ပကလဲၤဖဲလီၤတၢ်သွၣ်ခိၣ်လီၤ တဲဝဲ, နပှၢ်ကိးထီၣ်သးဒူဖိတဝီ ပာ်ဖှိၣ်လိာ်သးန့ၣ် အိၣ်မးညါ လ့ၣ်တခိၣ်ခံခိၣ်အံၤနၤ, ပှၢ် တဘျီန့ၣ်ဘျီဒီး ဝဲသ့ၣ်သ့ၣ်န့ၣ် မံဝဲခဲန့ၣ်တနၤ, မုၢ်ဝါထီၣ်ဒီးကတဲာ်ကတီၤဒီးတၢ်ဖိတၢ်လံၤလံနၤနီၤ, ကတဲာ်ကတီၤတၢ်ဖိတၢ်လံၤဝံၤလီၤ ဘၣ်ဖဲ1 နၣ်ရံၣ် 2 နၣ်ရံၣ်န့ၣ် မ့မ့ၢ်လၢသီခါပှၢ်တဂၤန့ၣ်နီၤ, သီခါပှၢ်တပၤန့ၣ်နီၤ အဝဲ ပကတဲတ့ၢ်မးလၢ အိၣ်လၢက့ၤအိၣ်လၢဖဲနာ်က့သ့ၣ်ဂ့ၤ ကွၢ်အဝဲဘံၣ်လီၤမဲာ်န့ၣ် ကွၢ်ကၠူၣ်ဝဲဒၣ်တၢ်ကဲထီၣ်သးမးမးလီၤ, အဃိတဘျီညါန့ၣ် ပှၤဆိကမိၣ်ထီၣ်ဝဲလံနၤဧၢ သရၣ်တဂၤဒီး ကလဲၤမၤဂဲၤထၢၣ်ဒၣ်မးမးပသ့ၣ်တူၢ်ဒီး တမ့ၢ်လၢတၢ်ညီဘၣ်နၤနီၤ, အဃိန့ၣ် ပှၤကူပှၤကညီဒီးကဘၣ်သံအါထီၣ်ကွ့ၢ်ကွ့ၢ်လီၤ, အဃိန့ၣ် အဝဲသ့ၣ်သ့ၣ်မၤယဲဒီး ဒ်သိး လဲၤမၤသးပှံၢ်ဒီးလဲၤမၤဆူၣ်ထီၣ်ဝဲဒၣ်မးမးပသ့ၣ်တူၢ်အဂံၢ်အဘါလီၤ, အဃိတပ့ၢ်ဘၣ် သးကဘၣ်လဲၤတြီဝဲဒၣ် သရၣ်တဂၤန့ၣ်ဒီး သးကဘၣ်လဲၤတြီဃုာ်လၢမးမးပသ့ၣ်တူၢ်လီၤ တဲဝဲဒၣ်, သးမ့ၢ်လဲၤတဘျီညါဒီး သးတအါနၢ်အဝၤလၢၤဘၣ်နၤ, သးမ့ၢ်အါနၢ်အဝၤဒီး သးဆိကမိၣ်ဒီး ပှၤဒူဖိတဝီဖိဒီးကသံအါထီၣ်က့ၤက့ၤကွ့ၢ်ဂ့ၤလီၤ ဆိကမိၣ်ဝဲ တဘျီန့ၣ် သရၣ်အဝဲဒၣ်သီခါပှၢ်န့ၣ် အိၣ်ဖှိၣ်လီၤနီၤ, သီခါပှၢ်အိၣ်ဖှိၣ်လီၤဒီး တဲဝဲဒၣ်ကၠီတကါဖဲတကါသ့ၣ်တဖၣ်န့ၣ်နီၤ, မံၤန့ၣ်သုကလဲၤပၠးသးခံတဂၤယၤ, အံၤဒ်ပှၤမိၢ်ဒၢလၢမုၢ်ထီၣ်တဂၤန့ၣ်ဒီး အတၢ်မၤသံဝဲညီဒီးအါမး တဲဝဲဒၣ် သးကဘၣ်လဲၤကွၢ်ကျဲက့ၤ သးကဘၣ်လဲၤနဲၣ်က့ၤအကျဲ သးကဘၣ်နဲၣ်က့ၤတၢ်ကပီၤလီၤ တဲဝဲဒၣ် မ့တမ့ၢ်မ့ၢ်အိၣ်ယဲၢ်ထီဘိထီဘိဒီး ပှၤကူပှၤကညီန့ၣ် ကသံအါထီၣ်ကွ့ၢ်ကွ့ၢ်, အီၤဒီးတၢ်ဒဲးဘးကတီၢ်ထီၣ်တရူၢ်လီၤ တၢ်တဲအီၤ ပှၤဒူဖိတဝီဖိသ့ၣ်တဖၣ်န့ၣ် ကလဲၤပၠးဝဲသီခါပှၢ်ပၢ်န့ၣ်အခံန့ၣ်နီၤ, ပကတဲတ့ၢ်မး တၢ်အိၣ်မးနွံအဃိးယဲညီနီၤ, တၢ်မၤလၢနဲၣ်ဖိသ့ၣ်မတၤအိၣ်မးခံပၢ်သၢပၢ်ယဲနီၤ, တဘျီန့ၣ် အဝဲသ့ၣ်န့ၣ် သီခါတပၢ်န့ၣ် တချုးလၢအလဲၤန့ၣ် အဝဲဘူၣ်ဘါတၢ်ဘါဃူဘါဝါဝံၤမး အဝဲလဲၤတဘျီဃီလီၤ, တမၤယံာ်မၤနီၢ်သးဘၣ် မ့ၢ်မၤယံာ်မၤနီၢ်သးယံာ်ဒ်ပ့ၢ်လၢၤဘၣ်နီၤ, တၢ်မၤဒ်န့ၣ် သီခါပှၢ်တပၢ်န့ၣ် အတဝီဒီးဘၣ်လဲၤဖဲပှၤတဝီဖျၢၣ်န့ၣ် အယံာ်ဒိၣ်န့ၣ် ပှၤတဝီဖျၢၣ်န့ၣ် လဲၤဒၣ်မးမးပသ့ၣ်တူၢ်တဝီန့ၣ်နီၤ, အဃိန့ၣ် သီခါပှၢ်တပၢ်န့ၣ် ဒၢးထီၣ်လ့ၣ်လီၤလဲၤဝဲဒၣ်န့ၣ်နီၤ, လဲၤလဲၤဒီးလၢ မ့မ့ၢ်လၢမးမးပသ့ၣ်တူၢ်အဝၤန့ၣ်အီၤဒ်န့ၣ် ပကတဲတ့ၢ်မးဖဲ ပှၤဒူဖိတဝီဖိသ့ၣ်တဖၣ်န့ၣ်အီၤဒ်မးနီၤ, အဝဲဖဲဟဲပၠးဝဲသရၣ်တဂၤန့ၣ်အခံန့ၣ်, အဝဲဟဲဟဲဟဲ ဟဲတုၤလီၤဖဲဝဲဒၣ်တဝီနၢ်ပၤထံးလီၤဒီး ပှၢ်ဆးလီၤလီၤဆးလီၤကျဲလံနၤဧၢ, ပှၤတဝဲကခိးတုၤလၢမုၢ်ဟါ မုၢ်မ့ၢ်ယီၤထီၣ်မးဒီး ပကလဲၤလီၤတဲဝဲဒၣ်, ပှၢ်တဘျီန့ၣ် အဝဲသ့ၣ်သ့ၣ်န့ၣ် ဖီအီၣ်တ့ၤဝဲတၢ်လံနၤ, ဖီအီၣ်တ့ၤဝဲတၢ်မ့ၢ်ကတဲာ်ကတီၤဘၣ် ပကတဲတ့ၢ်မး လၢတၢ်အူတၢ်ပီမုၢ်မုၢ်နီၢ်နီၢ်နၤ, မ့မ့ၢ်လၢအဝဲဒၣ် မးမးပသ့ၣ်တူၢ်အဝၤန့ၣ် တဲဝဲမးန့ၣ် ပကတဲတ့ၢ်မး တဘျီခီၣ်ဝဲဒီမိၢ်ဝဲတၢ်ပိၢ်တၢ်တဲအါလိာ်သးအိၣ်ယဲနၤ, တၢ်တဲဒီးပိာ်မုၣ်ပှၢ်တဂၤဒီး မ့ၢ်တၢ်တတီၤညါဒီး သးလဲၤဃုအီၣ်ညၣ်ဒီးနတအဲၣ်, သးလဲၤဃုအီၣ်သ့ၣ်မုၣ်ဒီး သးလဲၤတတီၤတီၤဒီးနတအဲၣ် တအဲၣ်မ့ၢ်နဘၣ်မနုၤလဲၣ် တၢ်တဲအီၤ ဒီးတၢ်တဲအီၤဒီး ပှၤဖုပှၢ်ဒီး နအိၣ်လၢဟံၣ် နအိၣ်နဖိနမါ နအိၣ်တမုာ်အီၤ မ့ၢ်နလဲၤလီၤမၢ်လၢညါလံၤလံၤဒီး နဟးတဘျဲၣ်ဒံး တၢ်တဲအီၤ, အဝဲတဲဆါထီၣ်သးယဲနၤ ပှၢ်မးအဝဲဒၣ် မ့မ့ၢ်လၢမးမးပသ့ၣ်တူၢ်ဒီးပှံၢ်ထီၣ်တၢ်ယဲ အဝၤသ့ၣ်ပှံၢ်ထီၣ်တၢ်ယဲ, ဘၣ်ဆၣ်သနာ်က့ဒီး မးမးပသ့ၣ်တူၢ်န့ၣ်နီၤ အမၤဆါဝဲအဝၤတန့ၢ်ဘၣ် မၤဆါအဝၤတန့ၢ် ဘၣ်မနုၤအဝၤန့ၣ်ဒ်န့ၣ် အဝဲလံၤလၢသီခါပကၠီတဘိန့ၣ်မးမးလီၤ, တၢ်မၤဒီး အဝဲမံဃုာ်ဒီးမံဃုာ် ဆိကမိၣ်တဘၣ်နီတမံၤဘၣ် တၢ်မၤ တၢ်ကူၣ်အၢလၢအဝၤဖီခိၣ်တအိၣ်ဘၣ် တၢ်မၤမ့ၢ်ကူၣ်အၢမၤသီ ကူၣ်အၢကူၣ်အဝၤဟီဒ်န့ၣ် ကမၤသံအီၤတညီယိဘၣ်မး တဲအဖိဆါန့ၣ်နီၤ, ပကၠီတဘိန့ၣ် တၢ်ဆူယံၤလီၤဒီး တဘျီန့ၣ် ဖဲအဝဲသ့ၣ်သ့ၣ်တဲအါ တၢ်တဲပိၢ်တဲအါသးခါန့ၣ်နီၤ, အမါန့ၣ် ဘၣ်လၢတိၢ်ဆဲတိၢ်နၤဧၢ, တိၢ်တိၢ်တိၢ်ဒီးအမါန့ၣ် အဝဲဒၣ်ဆဲတိၢ်လီၤတဲာ်လၢတၢ်ဖလား ဆဲတိၢ်လီၤတဲာ်တၢ်ဖလားလီၤဒီး ဘၣ်လၢအဖိဟီၣ်ဒီး ဖိဟီၣ်လီၤဒီး အဝဲဟဲထိၣ်ဝးအဖိနီၤ, ဘျီဒီးဆိကမိၣ် သးကလဲၤထၢလိာ်န့ၢ်ဝဲဒၣ် တချုးလၢအဝဲလဲၤဘၣ်န့ၣ်နီၤ အဝဲဟုၣ်ဒုးဝဲအမါ မဲာ်ထံကျါတဘ့ၣ် တဲပိာ်မုၣ်ပှၢ်, နကဲကွၢ်ဝဲဒၣ်မဲာ်ထံကျါတဘ့ၣ်ထံၣ် ကဲနတၢ်ဟီ တဲဝဲ သးထံၣ်ဘျုးသီလံ အိၣ်လၢခိတခၢၣ်ဖးလၢ်န့ၣ်, အဝဲယိၤဃီန့ၢ်အဝၤအမါန့ၣ်, အဝဲယိၤဃီန့ၢ်အမါလီၤဒီး ဝ့ၢ်တဘျီညါတဘျီဒီး အမါဖီၣ်ထီၣ်ကွၢ်လံ အမါမဲာ်သၣ်ကဲထီၣ်တဲပြဲၣ် အမါဖုးမၤဆၢတဘျီန့ၣ် အမါန့ၣ် ကွံာ်သဲဖးက့ၤမဲာ်ထံကျါတဘ့ၣ်န့ၣ် ခြဲ အမါတဲအီၤ ပှၤဖုပှၢ် နဟ့ၣ်သးမဲာ်ထံကျါတဘ့ၣ်မနုၤဒု မဲာ်ထံကလၤလဲၣ်နၤ ကွၢ်တပ့ၢ်ဘၣ် မဲာ်ထံကျါတဘ့ၣ်ဒု တဲဝဲဒၣ်, တမ့ၢ်တၢ်ဂ့ၤတၢ်ဝါဒီး တဲဝဲဒၣ်, လဲၤဟံးန့ၢ်က့ၤဖဲလဲၣ် တဲဝဲ, တဘျီန့ၣ် အဝဲက့ၤဃၣ်ဃီၤလၢအဝၤအိၣ်လီၤဒီး အမါဂ့ၤထီၣ်က့ၤမဲာ်သၣ်န့ၣ် တဘျီန့ၣ် အဝၤန့ၣ်ကၠီၣ်ထံသးန့ၣ်, မ့မ့ၢ်လၢပှၤကူပှၤကညီဒီး မဲာ်ထံကျါတဘ့ၣ်ဒု ပှၤကွၢ်ဝဲဘူးအံၤလီၤ, အံၤဒီးကွၢ်တဘူၣ်ဝဲ တယာ်ထီၣ်က့ၤတၢ်မၤတသ့ၣ်ညါလီၤတံၢ်ဘၣ်နီၤ အဲၣ်ဒိးမၤလီၤတံၢ်ဝဲ, တဘျီန့ၣ်ဒီး အမါန့ၣ် ခဲန့ၣ်ခါ အဝဲဒၣ် အဆၢတိၢ်ဘူးလီၤတဲာ်ဘျီဒီး အဝဲဆိကမိၣ်ကလဲၤဟံးန့ၢ်အဝၤအမါ ဆိကမိၣ်ဝဲ, ခဲန့ၣ်ကလံၤဟဲထီၣ်လံနီၤ ကလံၤဟဲထီၣ်ဝံၤလံနၤ, အဝဲလဲၤစံၣ်လီၤဖဲ ဃီဒ့ ဃီကြၢ်ဆိတီၤန့ၣ်ဒီး ဃီသးန့ၣ်ကွၢ်ညါတသီခရါ, လီၤတဲာ်မၤကျီဒ့ပၢ် ဝ့ၢ် တဘျီညါလၢအဝဲတယာ်တၢ်ခိတၢ်ခံတဘၣ်လီၤနီၤ, တဘျီဒီးအဝဲလဲၤလီၤဝဲဟံၣ်ဖီလာ်န့ၣ်, လဲၤလီၤဟံၣ်ဖီလာ် ကလဲၤထၢဆၢတိၢ်ဘိဒီး အမါန့ၣ်ဘၣ်လၢယိၤဂီၤဝဲဒၣ်စုဖးထီတကပၤန့ၣ်နီၤ, အမါန့ၣ်ဘုးလီၤဝဲဒၣ်ဆၢတိၢ်ဘိတဘိန့ၣ်နီၤ, ဝ့ၢ်တဘျီန့ၣ် အဝဲထံၣ်မးလီၤဃံထဲဃံထၢဝဲရူၤမးက့ၤရီၤရီၤနီၤ ကွၢ်ကၠူၣ်ထီၣ်အ့ၣ်အ့ၣ် အမါစုမၢဒၣ်န့ၣ်, သီခါတဲန့ၣ်လီၤတံၢ်လီၤဆဲးမးနီၤ, ပှၢ်တဘျီန့ၣ် တယာ်တၢ်ခိတဘၣ်လီၤ မ့ၢ်သးထံၣ်တမှံတၢ်ဟီ တယာ်တဘၣ်လၢၤဘၣ်နီၤ, တဘျီန့ၣ် အဝဲက့ၤထီၣ်ဝဲလၢဟံၣ်ပူၤတကုာ်, က့ၤထီၣ်ဟံၣ်ပူၤသလၣ်ပူၤဖးလဲၢ်တက့ၢ်လီၤဒီး အဝဲနီၣ်ဘၣ်လၢသီခါတၢ်ကတိၤတဲအီၤန့ၣ်, နကဘၣ်ကွၢ်နခီၣ်ကြၢ်ဆိမး, တဘျီန့ၣ် အဝဲဆိလီၤဝဲကကၢ်လီၤခီလီၤ ဆိလီၤခိၣ်လၢခီၣ်ကြၢ်ဆိလီၤ, ထံၣ်ဝဲအမါန့ၣ် အမါဃၣ်လၢချၢန့ၣ်, ဝ့ၢ်ဒီးအမါတဂၤဒီးခိၣ်ဖုရူနၢ်ဖုရူဒီးဝါပဲကျါနီၤ နတဲဖိစၢ်န့ၣ် တၢ်တိၢ်ဝဲဒၣ်န့ၣ် ကျီ ကျီ ကျီဒီး, တဘျီန့ၣ်ဒီး တၢ်မၤကဒါမဲာ်သၣ်ဖဲန့ၣ် ပျၢ်က့ၤလၢကၠီဒီး, တဘျီန့ၣ်ထံၣ်ဝဲအဟံၣ်ပူၤန့ၣ်နီၤ ဝ့ၢ် သ့ၣ်လၣ်အူဝၣ်လၣ်အူသ့ၣ်ဒ့ဝၣ်ဒ့အမဲာ်တၢ်ကမှံၤ ဝ့ၢ်တၢ်ဘၣ်အၢဘၣ်သီလဲၤလဲၤနီၤ ဝ့ၢ်တဘျီန့ၣ် ဝဲပျံၤတၢ်လံနီၤ, ပျံၤတပှၢ်တၢၢ်မၤတဘၣ်လီၤနီၤ, တဘျီန့ၣ် တစံၣ်လီၤလၢဃီလိၤလၢၤဘၣ်, စံၣ်လီၤလၢညိလၢကီၢ်လီၤဒဲန့ၣ် ပအူလီၤန့ၣ် က့က့က့ တုၤဝဲထံကျိပူၤနီၤဒ်န့ၣ် အဝဲတဝၢ်ချ့လီၤ ဝဲလဲၤပီၣ်လီၤထံ ပှၢ်ပှၢ် ပှၢ်ထံချၢၣ်တရၣ်နီၤ ပျံၤန့ၣ်ကဲ ပှၤပှၢ်ပြၢထံလီၤ, ပှၢ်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 ပျီဝဲတုၤညါလၢထံဝၢ်ခီန့ၣ်နီၤ မ့မ့ၢ်လၢအမါန့ၣ် ဘၣ်လၢဖီတၢ်ဆၢကတီၢ်တပာ်သူၣ်ပာ်သးယံၤဘၣ်, တဘျီန့ၣ် အဝၤနီၤဒ်န့ၣ် လဲၤစံၣ်တၢ်တတီၤန့ၣ်နီၤ, လဲၤစံၣ်ဝဲတၢ်တတီၤန့ၣ် တလိၤလၢဝဲဒၣ်သရၣ်တဖှဲးန့ၣ် အိၣ်ယံၤဘၣ်တဲဘိဆါန့ၣ် သရၣ်ဖှဲးအိၣ်လၢပှၢ်ကတီၢ်ထံးတဲဘိဆါန့ၣ်, လဲၤစံၣ်လဲၤစံၣ်တုၤဝဲတဝီပူၤလၢကဃ့ဝဲညီတၢ်မၤစၢၤဒီး ကွၢ်ဝဲတဝီသ့ၣ်တဖၣ်အ့ၣ်အ့ၣ်ဒီး တဝီလီၢ်လံၤဖီၣ်ဃာ်ဝဲခူဝဲကညီတအိၣ်နီတဂၤလၢၤ, မ့ၣ်အူဖးဆါတအိၣ်ဘၣ်, ဖဲကျဲဖးဒိၣ်တဘ့ၣ်တဘိန့ၣ်အပူၤဟီဒီး တၢ်ခဲလီၤလဲၤကၠီလံ, ဝ့ၢ်တဘျီန့ၣ် ပျံၤလံ, ပျံၤတကဲနီၤ တၢ်ပျံၤညါစံၣ်လံနၤဧၢ, လဲၤစံၣ်လိၤလၢတဝီဖဲဝဲလဲၤပျီသီၣ်န့ၣ် လဲၤစံၣ်ဒီးစံၣ် စံၣ်ဒီးစံၣ် စံၣ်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  တဲဘိဆါနီၤ ပှၤမ့ၢ်လဲၤတနံၤ ဝဲစံၣ်အစ့ထီၣ်ပျံၤအစ့ထီၣ်န့ၣ် စံၣ်ကဘၣ်တမူထူၣ်ဘိဆါညါန့ၣ်ဧါ အဝဲလဲၤစံၣ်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 တုၤဝဲဖဲ ဘိးထီၣ်ဖဲနၣ်ရံၣ် 11 နၣ်ရံၣ်ဖဲန့ၣ်နီၤ, ကဘၣ်ဖဲ 11 နၣ်ရံၣ်လဲၤတုၤညါ စံၣ်ညါတုၤညါဝဲတဝီညါနီၤ စးထီၣ်မုၢ်ဟါလီၤတုၤလၢနၣ်ရံၣ် 11 နၣ်ရံၣ်တၢ်တုၤဝဲညါနီၤ, တုၤလဲၤစံၣ်လၢတဝီပူၤန့ၣ် ကိးပသူလံ မၤစၢၤက့ၤ မၤစၢၤက့ၤတဲဝဲဒၣ်, အံၤဒ်သးသ့ၣ်ညါလံ သးမါန့ၣ် တမ့ၢ်ဝဲပှၤကူပှၤကညီဘၣ် ကဲဝဲဒၣ်တဲပြဲၢ်တၢ်ဝံတၢ်နါတၢ်တဂ့ၤတဝါဘၣ်လီၤ လဲၤစံၣ်ကိးပသူနီၤ စံၣ်ကိးပသူ စံၣ်ကိးဝဲဒူဖိတဝီဝဲသ့ၣ်တဖၣ်န့ၣ် နၢ်ဟူဝဲမးမးပသ့ၣ်တူၢ်အဝၤန့ၣ် ကိးပသူန့ၣ်နီၤ ဃ့ဝဲတၢ်မၤစၢၤန့ၣ် ဘၣ်ဆၣ်သနာ်က့ဒီး ပှၤအုၣ်ထီၣ်ကြဲးတဘူၣ်နီတဂၤ, တဘျီန့ၣ် စံၣ်လၢစံၣ်လၢစံၣ်ဟီန့ၣ် ဘၣ်ဒီးလၢပကတဲတ့ၢ်မးဖဲန့ၣ်ခါဒီး သီခါဘၣ်တၢ်က့ၤနီၤ တၢ်တဟါန့ၣ် ဘၣ်တၢ် ဘိၣ်ဒၣ်ရနက့ၤစါ မ့ၢ်ဘၣ်တၢ်ဘၣ်တၢ်သ့ၣ်ညါ တဘျီန့ၣ် မးမးပသ့ၣ်တူၢ်ဝဲန့ၣ် လဲၤအုၣ်ထီၣ်ကြဲးအခီၣ် လဲၤစံၣ်မးတူၢ်တူၢ်သီခါသ့ၣ်တဖၣ်န့ၣ်ဒီး ဘၣ်လၢဝဲဘၣ်တၢ်အဖၢမုၢ်ခါန့ၣ် ပှၤဟဲစံၣ်ထီၣ်ဖုးလီၤစ့ၢ်န့ၣ် ဆ့ၣ်မးမးမးပသ့ၣ်တူၢ်သ့ၣ်ဝံၤလီၤ ပှ့ၢ်တဘျီန့ၣ် သီခါတဖၣ်န့ၣ် စံၣ်တမှံမးက့ၤစံၣ်န့ၣ်လၢဒီးကိာ်ပူၤန့ၣ်နီၤ, လၢဖၠၣ်ကိာ်ပူၤန့ၣ် တဘျီမးမးပသ့ၣ်တူၢ်န့ၣ် အဝၤန့ၣ် တဲဝဲဒၣ် ဖိသီခါဧၢ စံၣ်တဂ့ၤ စံၣ်တဂ့ၤ တဲဝဲဒၣ်, သးကဲဒၣ်မးမးပသ့ၣ်တူၢ်ဝၤလီၤ တဲဝဲ, ခါခါဒုးသးသ့ၣ်ညါလံ တဲဝဲဒၣ် သးမါဒုးတမ့ၢ်လၢပှၤဂ့ၤပှၤဝါ တမ့ၢ်ပှၤကူပှၤကညီဘၣ် တဲဝဲဒၣ်, အတၢ်ကဲဒၣ်တၢ်ဝံတၢ်နါလီၤဒီး သးအိၣ်လီၤအနံၣ်ပှဲၤလါပှဲၤအသီပှဲၤ သးတသ့ၣ်ညါနီတစဲးဘၣ်, ပှၤတဲဖဲအသးလံ သးတကနၣ်ဘၣ် တဲဝဲဒၣ်, မ့ၢ်ခါခါဒုးသးသ့ၣ်ညါတၢ်ခဲလၢာ်ခဲဆ့လံ တဲဝဲဒၣ်, ပှၢ်တဘျီန့ၣ်တဝီအဝဲဒၣ် ပကတဲတ့ၢ်မးပျံၤတၢ်ကျါဘိကဟးန့ၣ် အဝၤန့ၣ်နီၤ, တဘျီန့ၣ် သီခါသ့ၣ်တဖၣ်န့ၣ် ပှၢ်ဟဲထီၣ်ဖှိၣ်မးဒီဒူၣ်ဒီထၢနၤ, တဘျီန့ၣ်လဲၤဟံးန့ၢ်လုၢ်ဝါသ့ၣ်တဖၣ်န့ၣ် ကဝီၤဃီလီၤဝဲလၢ ကဝီၤကဝီၤကဝီၤဝံၤတဘျီန့ၣ် ပှၢ်မၤပနဲအိၣ်ပှဲၤဘိလဲၣ်, ပနဲဃီၣ်သ့ၣ်တဖၣ်န့ၣ် မၤအိၣ်ပှဲၤဘိလၢ ဆိပှဲၤဘိလၢ မၤထံၣ်ကပြုၢ်ကပြီၤနၤ တဲဘိဆါနီၤ, ကပြုၢ်ကပြီၤ ပှၢ်မ့မ့ၢ်လၢမးမးပသ့ၣ်တူၢ်န့ၣ် ဆိကမိၣ် အဝၤတလီၤမၢ်ယဲဒီး ပှၢ်သ့ၣ်ညါဝဲလံနီၤ အဝၤလီၤမၢ်န့ၣ်, ပှၢ်တဘျီညါန့ၣ် အဝဲ ကၠီထီၣ်ဝဲလၢဖိတဂၤဒီး လဲၤလူၤနၢဝဲအဝၤလီၢ်န့ၣ်နီၤ လဲၤလူၤ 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 လဲၤလူၤ, ပှၢ်လံနီၤ ဒ်သီခါဘါလံနီၤ သီခါဘါဘါဘါလၢလဲၤလူၤနီၤ ပှၢ်တဘျီန့ၣ်လၢ မးမးပသ့ၣ်တူၢ်န့ၣ် ဟဲတုၤဝဲဖဲတဝီတဖျၢၣ်န့ၣ် ကပၤန့ၣ် ဝဲနုာ်ဝဲတဘူၣ်ဘၣ်, ဝဲနုာ်ဝဲတဘူၣ်ဘၣ်နီၤ, အိၣ်လၢတဝီကပၤန့ၣ်နီၤ ပှၢ်ဝဲနုာ်တဘူၣ်တၢ်ကိၢ်တၢ်ကဲ တဘျီန့ၣ်ကလံၤဟဲမးနီၤ တဘျီန့ၣ်ထွံၣ်မီၤထီၣ်လံနီၤ ခဲန့ၣ် ဝံၤမီၤမီၤမီၤလီၤ ပှၤမးမးပသံးတူၢ်အဖိခွါန့ၣ် ဟီၣ်သီၣ်ထီၣ်လံနၤဧၢ. မးမးပသံးတူၢ်ဖိခွါန့ၣ် ဟီၣ်သီၣ်ထီၣ်ဘျီလံ ပှၤတဘျီညါဒီး အဝဲမးမးပသံးတူၢ်အဝၤန့ၣ် နၢ်ဟူဝဲလံနၤ. ပှၤဟီၣ်သီၣ်တၢ်ဒီးအဖိခွါကလုၢ်လီၤ. ဘၣ်ဆၣ်သနာ်က့န့ၣ် အဖိခွါကလုၢ်အဟီၣ်သီၣ်ခါန့ၣ် တဒ်သိးလၢညါဝဲအိၣ်ဝဲဟံၣ်ပူၤန့ၣ်မး. အတၢ်နၢ်ဟူဝဲတၢ်သီၣ်တဘျီညါအံၤန့ၣ် ပှၤလီၤကအုလီၤကညီၤလီၤပျံၤလီၤဖုးတပှၢ်လီၤ တဲဖိစၢ်န့ၣ်နီၤ. လီၤပျံၤတပှၢ်လီၤနၤ. ဘၣ်ဆၣ်သနာ်က့ဒီး ဖိကလုၢ်ဒီးဖီၣ်ဝဲဘၣ် ဘၣ်ဆၣ်က့ၤလီၤတဘူၣ်လၢၤဘၣ်နီၤ. ပှၤတဘျီန့ၣ် သီခါဒီးပသ့ၣ်တဖၣ်န့ၣ် ဘၣ်ကတြီတၢ်န့ၣ်နၤ. တဘျီန့ၣ်ကၠိဖိလီၤမးမးပသံးတူၢ်န့ၣ်နီၤ အဝဲသးဝံၣ်မံဝဲဖိန့ၣ် သးဝံၣ်မံအဖိနီၤ. သးဝံၣ်မံအဖိလဲၤလိာ်န့ၣ် အဖိတမံဘၣ် အဖိန့ၣ်ဟီၣ်သီၣ်လဲၤလိာ်နၤ. တဘျီန့ၣ် မးမးပသံးတူၢ်န့ၣ် လီၤသးကညီၤယံၤနၤ တၢ်အိၣ်ဘူးမံၤဘၣ်ဆိကမိၣ်တထံၣ်နီၤ. တဘျီန့ၣ် ကိးပသူကၠိဝဲဝၤန့ၣ်ဒီး ပှၤဖုဖှၣ်ဧၢ တဲဝဲဒၣ် ဟဲက့ၤမၤမံက့ၤနဖိခွါတထံၣ် နဖိတထံၣ် တဲဝဲဒၣ်. နဖိတဂၤဒီး အတၢ်လိၣ်ဘၣ်အပၢ်လီၤ တဲဝဲဒၣ်. အဃိန့ၣ်ဒီး မ့တမ့ၢ်လၢအပၢ်ဝဲဒၣ်တၢ်မံတန့ၢ်ဘၣ် တဲဝဲ ဟဲက့ၤ ဟဲက့ၤလၢနဖိနမါအိၣ်အံၤ တဲနၤ ဟဲက့ၤ. တၢ်တီ ပှၤအမါန့ၣ် ပကတဲတ့ၢ်မး ကိးကၠိဝၤန့ၣ် တၢ်သူၣ်အုးသးအုး တၢ်သူၣ်ဘၣ်ဒိသးဘၣ်ဒိအံၤလီၤ. ကိးကၠိအဝၤန့ၣ်ကသ့ၣ် အဝၤဒီးလဲၤတၢ်တဘူၣ်လၢၤဘၣ်နီၤ တၢ်ပျံၤတၢ်ဖုးလၢဖဲ ထံၣ်ဒီးယဲန့ၣ်လီၤဒီး လဲၤတဘူၣ်လၢၤဘၣ်နီၤ. အမါန့ၣ်ကသ့ၣ်ဒီးပျံၤဝဲဆ့လီၤနၤနီၤ. တဘျီန့ၣ် မးမးပသံးတူၢ်ဒီး ကိးပသူဟီၣ်ဝဲဖဲတဝီကပၤန့ၣ်နီၤ. ဟီၣ်ဖဲတဝီကပၤန့ၣ် ပှၤဝဲဒူဖိတဝီန့ၣ် ပျံၤတၢ်ကဲ တနီၤနီၤဟဲစံၣ်မးလၢဖၠၣ်ပူၤန့ၣ် ဟဲစံၣ်ဟဲစံၣ်ဖဲတဝီဖျၢၣ်န့ၣ် ဟဲစံၣ်အိၣ်ဖှိၣ်မးဖဲ ဖၠၣ်တဖျၢၣ်န့ၣ် အပူၤအဖီလာ်လဲၤကၠီနၤ တဲအဖိန့ၣ် ကဲဝဲမၤဘူၣ်မၤပှဲၤအံၤလီၤ. အိၣ်ကၠိလီၤ အိၣ်တီၢ်လၢဟံၣ်တဘူၣ်နီတဂၤဒီး တဘျီန့ၣ် မးမးပသံးတူၢ်န့ၣ် မ့မ့ၢ်လၢသရၣ်ဖးဒိၣ်တဂၤန့ၣ်နီၤ. သရၣ်ဖးဒိၣ်တဂၤနီၤဒ်န့ၣ် အဝဲကတဲာ်ကတီၤလီၤတၢ်ဖိတၢ်လံၤလီၤဒီး ပှၤလဲၤမၢဝဲဒၣ်ဝဲဒူဖိတဝီဖိသ့ၣ်တဖၣ်န့ၣ် လဲၤနဲၣ်ပၠးမးမးပသံးတူၢ်ဝဲဒၣ်အတၢ်သွၣ်ခိၣ်န့ၣ်နီၤ အပူၤန့ၣ်. ပှၤပတဲတ့ၢ်မး ဝဲဒူဖိတဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ်မးမးပသံးတူၢ်တၢ်လီၢ်တၢ်ကျဲယံၤနီၤ ဖဲပှၤလဲၤခိၣ်ဝဲန့ၣ် လဲၤနဲၣ်ပၠးဝဲသရၣ်န့ၣ် လဲၤနဲၣ်ပၠးဝဲသရၣ်ဒီး ပှၤခိၣ်ခိၣ်ဖျါဖျါဖျါဒီး ပှၤထုးလၢမးမးပသံးတူၢ်အကၠိၣ်လံနီၤ. ဖဲတၢ်ပူၤခိၣ်ထီန့ၣ် ပကွၢ်တၢ်ဖျါလံနီၤ. မးမးပသံးတူၢ်အကၠိၣ်တကျီန့ၣ် ပကတဲတ့ၢ်မး ပှၤခိၣ်လၢၤဝဲအနံၣ်ယံာ်လါအါဒီး အတနၢအုၣ်လီၤ တၢ်မၤအၢၣ်ဒီးအဃ့ထီ အဃ့ဘ့ၣ်ကျးလိာ်သးယဲန့ၣ်ဒ်ဧါ ဒ်သိးပှၤလိဃ့ညၣ်ဃ့သ့ၣ်တဖၣ်န့ၣ်နီၤ. ပှၤပကတဲတ့ၢ်မးဝဲ ကထုးပာ်လီၤသးလၢမ့ၢ်ကထုးထီၣ်ဒီလီၤဒီး ကဖှဲးထုးထီၣ်က့ၤဝဲဖိသၣ်တဂၤန့ၣ်မး. တဘျီန့ၣ် မးမးပသံးတူၢ်သ့ၣ်ညါဝဲလံနီၤ. ပှၤလဲၤဝဲလၢအကၠိၣ်လီၢ်ဖဲအပူၤခိၣ်ထီန့ၣ် တဘျီန့ၣ် မးမးပသံးတူၢ်ဒီး သူၣ်တမုာ်သးတမုာ်ဘၣ်နီၤ ကိးကၠိဝဲအဝၤန့ၣ် ကိးကၠိဝဲခံဒ်သိးထံၣ်လီၤတဲဝဲအဝၤန့ၣ် တဲဝဲဒၣ် နမ့ၢ်တသးကညီၤသးဘၣ်ဆၣ်သနာ်က့ဒီး သးကညီၤဘၣ်နဖိယဲ တဲဝဲဒၣ်. နဖိဒီးလိၣ်ဘၣ်အပၢ်သပှၢ်ကတၢၢ်နီၤ တဲဝဲကဲန့ၣ်တကၠိဖိလီၤဒီး မးမးပသံးတူၢ်န့ၣ်လီၤမၢ်. မးမးပသံးတူၢ်လီၤမၢ်လီၤဒီး ကလံၤဟဲန့ၣ် ပတုာ်ဂ့ၤနီၤ. ကလံၤဟဲယံာ်လီၤက့ၤလီၤဒီး ထွံၣ်တမီၤနီၤလၢၤဘၣ်နီၤ. တဘျီန့ၣ် မ့မ့ၢ်လၢမးမးပသံးတူၢ်န့ၣ် က့ၤဖျါဝဲ ပကတဲတ့ၢ်မးသရၣ်ဖးဒိၣ်တဂၤန့ၣ်မး အဝဲထုးထီၣ်ဒီတဘ့ၣ်န့ၣ် အဝဲကလဲၤဖှဲးထုးထီၣ်ဝဲဒၣ်ဖဲ မးမးပသံးတူၢ်ဟၢဖၢဖျၢၣ်န့ၣ်နီၤ. အဝဲထုးထီၣ်ဒီးအဝဲလဲၤဘူးလီၤဘူးလီၤပှ့ၢ်တဘျီန့ၣ် ကလံၤဟဲမးဝူဝူလီၤဖျါမးတၢ်ကြီကြီကြီလၢဝ့ၢ်. တဘျီန့ၣ် မးမးပသံးတူၢ်န့ၣ် ဖျါထီၣ်ဝဲမဲာ်ညါန့ၣ် ပျီၢ်ကလီၤန့ၣ် ဖျါထီၣ်မျးလီၤ ဝ့ၢ်ဒူဖိတဝီဖိန့ၣ် လီၤဃံထ့က့ၤပျံၤတၢ်လၢာ်နီၤ. ပျံၤတၢ်ဒီးသရၣ်တဲအီၤ တဘၣ်လိၣ်ပျံၤတၢ်ဘၣ်တဲဝဲ အိၣ်လီၤသးဒီတဂၤညါတဲဝဲ. ပှ့ၢ်တဘျီန့ၣ် သရၣ်ထုးဝဲဒီတဘ့ၣ်နီၤ ဒီတဘ့ၣ်န့ၣ်အလိၤန့ၣ် ပှၤအ့ကွဲးလဲၤလဲၤတၢ်အူတၢ်ပီယလီၤနၤဧၢ. တဘျီန့ၣ် သရၣ်တဂၤန့ၣ်နီၤ ကွၢ်ဒူဖိတဝီဖိသ့ၣ်ကၠီၣ်ထံမၤသးယလီၤ. အိၣ်လၢတၢ်ပူၤတဂၤန့ၣ် မးမးပသံးတူၢ်အကၠိၣ် အိၣ်ဒီးလၢတၢ်ချၢဂၤဒီး မးမးပသံးတူၢ်အကလၤဒ်သိးလၢတၢ်ဝံတၢ်နါလၢပျုၤခီၣ်တပၤန့ၣ် ဝ့ၢ်ဘျီပျံၤတၢ်တကဲဒီး တဘျီန့ၣ် သရၣ်န့ၣ် မၤတၢ်တၢ်အူတၢ်ပီတစဲးဖိလီၤဒီး ဒွးန့ၣ်ကလဲၤဆဲးဝဲဒၣ်မးမးပသံးတူၢ်ယဲ လဲၤဝဲတကုာ်ဒီး တဘျီန့ၣ် မးမးပသံးတူၢ်န့ၣ် ကွၢ်ဟ့ဝဲယိၤဝဲမဲာ်တၢ်တကၠိၢ်ဖိလီၤဒီး ပှ့ၢ် သရၣ်တဂၤန့ၣ် အဒီတဘ့ၣ်န့ၣ်နီၤ အဝဲက့ၤဆဲးလီၤက့ၤသးန့ၣ် ပှၢ်န့ၣ် ကၠိ ကၠိ ဆဲးတဆဲး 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 ပှၢ် တဘျီန့ၣ်ဒီး သရၣ်တဂၤန့ၣ်ဒ်န့ၣ် တချုးသံအီၤန့ၣ် တၢ်တဲအီၤ သးကမၤသံနသုကိးဂၤဒဲးလီၤမး, သးကအီၣ်တူၢ်အီၣ်ကျီၤနသုလီၤတဲဝဲဒၣ်, သုဆဲးသုတမ့ၢ်လၢကဲပှၤကညီလၢအဂ့ၤ ကဲပှၤကညီလၢသူၣ်ဂ့ၤသးဝါဘၣ်တဲဝဲ. ပှၢ်သရၣ်န့ၣ် ဆဲးလီၤဝဲအဟၢဖၢန့ၣ် သးနၢပှၢ်လၢဟၢဖၢန့ၣ် ခံထံၣ်သၢထံၣ်အီၤဝဲသံလီၤဃံၤသံညါဝဲယဲလၢယၤနီၤ တဲဖိယၤန့ၣ် လီၤဃံၤသံမ့ၢ်မးပသံးတူၢ်ကပၤလီၤ ပှၢ်မ့မ့ၢ်လၢသီခါဖးဒိၣ်တပၤန့ၣ်နီၤ, ဟဲတုၤညါဖဲပှၤတဝီဖျၢၣ်န့ၣ်နီၤ, ဟဲတုၤလၢတဝီလီၤ ပှၢ်လဲၤထီၣ်တဖျၢၣ်လၢပှၢ်ဒူဖိတဝီဖိသ့ၣ်တဖၣ် ထံၣ်လၢပှၤသီခါပှၢ်တပၤဒီး ပှၢ်သးဟဲဆူၣ်ထီၣ်က့ၤတစဲးနီၤ, တၢ်တဲအီၤ အအံၤတမံၤတမံၤဝဲဒီး ပကဘၣ်လဲၤကရီလၢမးမးပသံးတူၢ်အိၣ်လီၤ ဘၣ်မနုၤလဲၣ်, သရၣ်ဖးဒိၣ်ဒီးန့ၣ် ခါခါဒီးအသံလံ, အဝဲသ့ၣ်သ့ၣ်န့ၣ်လဲၤမၤတၢ်န့ၣ်နီၤ, ဒ်သိးဒီးလဲၤမၤသးပှ့ၤထီၣ်ဒီး လဲၤမၤသးဒိၣ်ထီၣ်ဒီးမးမးပသံးတူၢ်လီၤတဲဝဲဒၣ်, အဃိန့ၣ်ဒီး ခါခါဒီးသရၣ်န့ၣ်သံလံ, အဃိန့ၣ်ပှၤဒူဖိတဝီဖိဒီးဘၣ်ဒီး ပကဘၣ်လဲၤလဲၤချ့တဘိလီၤ ပကဘၣ်လဲၤမၤစၢၤဝဲသ့ၣ်သ့ၣ်လီၤတဲဝဲဒၣ်, ပမ့ၢ်တမၤဘၣ်ဒီး တၢ်မိၣ်ဒၢတၢ်အိၣ်အိၣ်ယၢၤဒ်တပ့ၢ်ဘၣ်တဲဝဲဒၣ်, ပှၢ်ပကတဲတ့ၢ်မး ပှၤကလဲၤပျးတနီၤနီၤ အဲၣ်ဒိးထံၣ်ဝဲဒၣ်မ့ၢ်တၢ်ကကဲထီၣ်သးယဲလဲၣ်မးနီၤနီၤ, လဲၤပျးဝဲဒၣ် သီခါခံနီၤ ပှၤနဲၣ်ဖိတပှဲၤဖိလဲၤပျးဝဲခံအိၣ်ဘျုးပာ်ညါယဲနီၤ, တဘျီတဲမးမးပသံးတူၢ်ဝဲန့ၣ် ဒီးတကးဖုဖှၣ်ဧၢတဲဝဲဒၣ်, နကဘၣ်လဲၤပျးသးခံယဲနၤန့ၣ်တၢ်တဲအီၤ, အ့ဒီးဖုသီခါတဲဝဲလဲၤပျးဘူၣ်ဝဲလဲၣ်နၤ, လဲၤပၠးဘူးဝဲဒၣ်တၢ်တဲအီၤ နမါနကစၢ်လီၤဒီး တမ့ၢ်လၢကမၤနၤနီတမံၤဘၣ် တၢ်တဲအီၤ. သီခါတဲပၠးဘၣ်နၢ်ဘၣ်နၢ်န့ၣ် ဝံၤလီၤန့ၣ် ပှၤဘၣ်ကတၢၢ်န့ၣ် ဘၣ်ဖဲ 1 နၣ်ရံၣ်ဂီၤခီ 1 နၣ်ရံၣ် 2 နၣ်ရံၣ်န့ၣ်နၤဧၢ ပှၢ်တဘျီန့ၣ် ပှၤနီၣ်ထီၣ်လ့ၣ်လံနၤ, ခံခိၣ်သၢခိၣ်န့ၣ် နီၣ်ကရီဝဲလ့ၣ်န့ၣ် ပှၢ်မၤတၢ်လၢစိတဂၤတခံဂၤတခံနၤ, နီၣ်ဝဲတၢ်ခံကျါန့ၣ် နီၣ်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  ပှၢ်ကလံၤဟဲမး ဝူဝူဝူ စိဒုးလီၤပ့ၤတန့ၢ်ဘၣ်နၤနီၤ. ပှၢ်လဲၤနီၣ်လဲၤနီၣ်ကရီကရီန့ၣ် ပှၢ်ဘၣ်ဖဲ 4 နၣ်ရံၣ်ဘျဲၣ်လၢယဲန့ၣ် နီၣ်ကရီဝဲတၢ်န့ၣ် 2 နၣ်ရံၣ် 3 နၣ်ရံၣ်တၢ်ပူၤန့ၣ် အတၢ်တုၤမးယဲလီၤနၤ. တၢ်တုၤတဘျီဒီး သီခါန့ၣ် အဝဲသ့ၣ်သ့ၣ်န့ၣ် လဲၤဝါကရီချံ, လဲၤဝါကရီချံလီၤန့ၣ် လဲၤတုၤဝဲဖဲ တၢ်သွၣ်ခိၣ်ဖဲ အဝဲဒၣ်မးမးပသ့ၣ်တူၤအပူၤကပၤလီၤဝဲ ကွၢ်ဝဲဝဲဒူဖိတဝီဖိသ့ၣ်မး တၢ်သံမးတဂၤ တဂၤတဂၤ အတၢ်ဟဲက့ၤစံၣ်ဖျိးအိၣ်ဒံးခံဂၤန့ၣ်နၤ. ပှၤကဒီးမတၤဒုးကဲထီၣ်သးလဲၣ်, မၤန့ၢ်ဘၣ် သးပျံၤလံ သးပျံၤနၤလံ သးပျံၤနၤလံ ပဘၣ်တန့ၢ်လၢၤဘၣ် သးပျံၤနၤလံနၤ တဲတမှံကဒါက့ၤပှၤခံဂၤန့ၣ်နီၤ. တဘျီန့ၣ် မးမးပသ့ၣ်တူၤ သီခါလၢ ပှၤဒူဖိတဝီဖိန့ၣ် သံကွၢ်ဝဲပှၤခံဂၤန့ၣ်, သံကွၢ်ဝဲအိၣ်တဖံးအပူၤနီၤ. သံကွၢ်သံကွၢ်သံကွၢ်လဲၤလိာ်ဒီး တၢ်တဲသးတကျၢၤပိၢ်ကျၢၤလီၤဃာ်မးလၢအတၢ်ပျုၢ်ထီၣ်က့ၤ တဲအတၢ်ခိၣ်တၢ်ခံတဘၣ်လၢၤ. တဘျီန့ၣ် သီခါတပၤန့ၣ်လဲၤဝဲဒၣ်န့ၣ်, သီခါတပၤန့ၣ်လဲၤလဲၤတုၤဝဲမးမးပသ့ၣ်တူၤအပူၤကပၤလီၤဒီး အဝဲပာ်လီၤဝဲဒၣ် ဒါလီၤတၢ်ဘီက့ၤ ဆးလီၤဝဲ ဝဲဒၣ်အ့ကွဲးမနုၤကွဲးဒီး တၢ်အူတၢ်ပီနီၤ မၤလီၤဒွဲၣ်ဖဲန့ၣ်လီၤ ဝဲဘၣ်ဝဲထီၣ်ဝဲတၢ်နီၤ. ပှၤနၤ ဘၣ်ဒီးတၢ်တဖံးအဖျိဒီး ပှၤတဲ မးမးပသ့ၣ်တူၤန့ၣ် ဖျါထီၣ်ဖဲမဲာ်ညါရီၤနၤ. တၢ်ဖျါဖဲမဲာ်ညါနီၤ ဝဲဒူဖိတဝီဖိသ့ၣ်တဖၣ်န့ၣ် ပျံၤလီၤလံ လၢဝဲဒၣ် လဲၤနဲၣ်ပှၢ်သ့ၣ်တဖၣ်နီၤ လဲၤနဲၣ်ပှၢ်တပှဲၤပှၢ်တၢ်ပျံၤလီၤလဲၤဘျီနၤ. မ့မ့ၢ်သီခါဒီးပျံၤတၢ်ဘၣ်နီၤ သီခါဘၣ်တဒံပှဲၤဘၣ်လံ တဘၣ်ဃးလၢတၢ်အၢတၢ်သီသ့ၣ်တဖၣ်ဒီး လဲၤခီဖျိဘၣ်အါလံဒီး မးမးပသ့ၣ်တူၤန့ၣ်ဖျါထီၣ်လံနၤ. မးမးပသ့ၣ်တူၤဖျါဒီး မးမးပသ့ၣ်တူၤန့ၣ် အဲၣ်ဒိးမၤဝဲဒၣ်သီခါပှၢ်တပၤယဲ တဲပိဆါနီၤ အဲၣ်ဒိးမၤဘၣ်ဆၣ်သနာ်က့မၤတန့ၢ်ဘၣ်. ဘၣ်ဆၣ်သနာ်က့သီခါတပၤန့ၣ် တဲမၤလၢမုာ်လီၤ မၤလၢမုာ်မ့ၢ်တန့ၢ် အဝဲဒ့ဃ့ထီၣ်ဒီး အဝဲဒ့ဆူၣ်ထီၣ်ဒီး အဝဲဒ့ဂဲၤပျုၢ်န့ၣ် သီခါဒ့မၤဃ့ထီၣ်လီၤ ပိဆါန့ၣ်နီၤ. ဒ့ဂဲၤပျုၢ်န့ၣ် သီခါဒ့မၤဃ့ထီၣ်လီၤနၤ. တဘျီဒီးကွၢ် မၤဝဲသီခါတပၤတန့ၢ်ဘၣ်လီၤဒီး ဘျီဒီးတဲဝဲသီခါဒီး တဲဝဲဒၣ် ဖုသီခါဧၢ တဲဝဲဒၣ် အအံၤဒုးသးဝဲဒၣ်ဒီး သးအဲၣ်ဝဲဒၣ်သးဝၤတဂၤအံၤဒိၣ်မး တဲဝဲဒၣ် အဃိန့ၣ် တချုးလၢသးက့ၤဒီး သးအဲၣ်ဒိးမၢသးဝၤန့ၣ်က့ၤပၠးသးခံယဲၢ်. ပှၢ်တဲနၤ ဝၤန့ၣ်ပျံၤဒီးတၢ်ယဲၢ်နီၤ တဲပိဆါန့ၣ် တဘျီန့ၣ်သီခါတဲအီၤ မးမးပသ့ၣ်တူၤဧၢ တဲဝဲဒၣ် နၤတဂၤဒ်နၤ ပၢၢ်တုၤလၢနသံန့ၣ် နမၤတၢ်ဒဲးဘးအၢထီၣ် တၢ်ဒဲးဘးတီၢ်တၢ်မး တဲဝဲ နဟးမၤသံဝဲညါသ့ၣ်တဖၣ်ဒီး ကဲတၢ်ဒဲးဘးဖးဒိၣ်တခါယဲၢ်လီၤ တဲဝဲဒၣ်. အဃိန့ၣ် နကမၢလၢနဝၤက့ၤပၠးနခံဒုတသ့ဘၣ် တဲဝဲဒၣ် ဘၣ်မနုၤအဃိလဲၣ် နဝၤကဲဒၣ်ပှၤသူခိၣ်ဖိ ကဲဒၣ်ပှၤကူပှၤကညီတမ့ၢ်လၢအသံဒံးဘၣ် တဲဝဲဒၣ် ကဲဒၣ်ပှၤဟီၣ်ခိၣ်ဖိ တဲဝဲဒၣ်. နဒၣ်ဒီးနကဲပှၤကညီလၢအသံလံ အိၣ်ဒီးက့နဝံနကလၤလီၤ တဲဝဲဒၣ်. အဃိန့ၣ်ဒီး နကက့ၤကွဲနဝၤဒီးနက့ၤတသ့ဘၣ် တဲဝဲဒၣ်. အဃိန့ၣ်ဒီး နက့ၤကတၢၢ်က့ၤလၢအမုာ် ဘၣ်ဃးလၢလီၢ်ခံတကပၤန့ၣ် နဝၤအဂီၢ်န့ၣ် တဘၣ်လၢသူၣ်ကိၢ်သးဂီၤဘၣ်. သီခါတပၤန့ၣ် တဲအီၤလၢအမုာ်မုာ်မးနီၤ ပှၢ်တဘျီန့ၣ် အဝဲသးပှံၢ်ဒီးသီခါန့ၣ် အဲၣ်ဒိးမၤဝဲသီခါလိၤနီၤ. မၤဝဲသီခါထဲလဲၣ်ထဲလဲၣ်ဘၣ်ဆၣ်မၤတန့ၢ်ဘၣ်နၤနီၤ တဲဖိဆါတဘျီ အဝၤန့ၣ်တဲအီၤ တဲဒၣ်ပှၤမုၣ်ဖှၣ်ဧၢ တဲဝဲ တဘၣ်လၢသူၣ်ကိၢ်သးဂီၤလၢၤဘၣ် တဲဝဲ သူၣ်ကိၢ်သးဂီၤလၢသးဂီၢ်တဂ့ၤ တဲဝဲ သးအိၣ်လၢခံန့ၣ် သးကွၢ်ထွဲလီၤသးသးသ့လီၤ တဲဝဲဒၣ်. အဃိန့ၣ်ဒီး ဒ်သိးလၢခါဆူညါ ခုတဃၣ်မ့ၢ်အိၣ်ဒီး ပဒီမါဝၤခံဂၤအံၤ ပကက့ၤထံၣ်ဘၣ်လိာ်သးဒံး တဲဝဲဒၣ်. ဘၣ်ဃးလၢသးဖိခွါသ့ၣ်ဒီး သးကက့ၤအဲၣ်ဒိးထံၣ်ဘၣ်နသုဒံး တဲဝဲ ဘၣ်ဆၣ်သနာ်က့ခါခါ တဃၣ်ညါအံၤဒီး ပတၢ်ဘူၣ်တၢ်ဝံလီၤတုၤဘၣ်ပှဲၤပှဲၤလီၤ. အဃိန့ၣ်ဒီး မ့ၢ်လၢပအိၣ်ဃုာ်အိၣ်ဃုာ်တသ့လၢၤဘၣ် တၢ်တဲအီၤ. အဃိန့ၣ် ဘၣ်ဃးလၢတၢ်အၢတၢ်သီ တၢ်ဒဲးဘးသ့ၣ်မတၤဒီး ပတုာ်မၤက့ၤပှဲၤဘၣ်လံ. အသီခါန့ၣ် တဲဝဲတကပၤပၤ အဝၤတဲပာ်လီၤဒီး အဝၤပကတဲတ့ၢ်မးဒီး အမဲာ်ထံလီၤမးယဲနီၤ မးမးပသ့ၣ်တူၤန့ၣ် မးမးပသ့ၣ်တူၤမဲာ်ထံလီၤဒီးလီၤယဲ အဝၤဒီးမဲာ်ထံလီၤယဲနီၤနီၤ. တဘျီန့ၣ် သီခါဒီး အဝဲဘံၣ်လီၤမဲာ်မၤတၢ်တၢ်အူတၢ်ပီဟီတရၣ်တဖျၢၣ်ဝံၤလီၤဒီး ဒ်သိးဝဲတၢ်နဲၣ်က့ၤဝဲဒၣ် မးမးပသ့ၣ်တူၤအကျဲန့ၣ်နီၤ. တၢ်တဲအီၤ မ့ၢ်တဘျီညါန့ၣ် နထံၣ်ကျဲလံဧါ တၢ်တဲအီၤ တၢ်ကပီၤထီၣ်လၢမးမးပသ့ၣ်တူၤအဂီၢ်န့ၣ် ဒီးဖုသီခါဧၢ ဒီးသးဘျီညါသးထံၣ်က့ၤကျဲဒုးတဲဝဲဒၣ်. အဃိန့ၣ် တမံၤတမံၤဂ့ၤနီၤ ပှၤကညီလၢသးမၤသံဘၣ်မ့ၢ်ဂ့ၤ သးမၤအၢမၤသီဘၣ်မ့ၢ်ဂ့ၤ တဲဝဲဒၣ်. အဃိန့ၣ်ဒီး ခွဲးလိာ်ဘၣ်က့ၤသးတဲဝဲဒၣ် တၢ်ဒဲးဘးမ့ၢ်အိၣ်ဒီး သးကက့ၤတူၢ်တၢ်ဝဲလၢပျုၤကီၢ်မးဒ်ဧါ. အဃိန့ၣ် လၢခံအိၣ်လၢခံဒီး သးဝၤဧၢ ကွၢ်ထွဲလီၤနတၢ်အိၣ်ဆူၣ်အိၣ်ချ့ အအံၤဒုး နကစၢ်ဘၣ်ဖီအီၣ်တ့ၤအီၣ်က့ၤဒီးလီၤ ဘၣ်သးကညီဝဲန့ၣ် ဘၣ်မနုၤအိၣ်လၢမါအိၣ်လၢဝၤဂၤန့ၣ်ဒီး ဖီအီၣ်တ့ၤအီၣ်တၢ်မးမးအံၤလီၤနၤနီၤ. အသံန့ၣ်အဲၣ်ဒံးအဝၤတဂၤန့ၣ်နၤ. တဘျီလီၤဒီး ဝဲဘူၣ်ဘါလီၤဝဲသီခါတဖျၢၣ်ဖိလီၤဒီး အဝဲလီၤမၢ်နီၤ လီၤမၢ်တဘျီဒီး ပှၤ ကလံၤသ့ၣ်န့ၣ် ပတုာ်က့ၤလီၤ. တဘျီဒီးသီခါပှၢ်န့ၣ်ဂဲၤထၢၣ်လံနီၤ သီခါပှၢ်တဲအီၤ တဲဝဲဒူဖိတဝီဖိသ့ၣ်တဖၣ်န့ၣ် တဲဝဲဒၣ် အအံၤဒုး ပကဘၣ်ထုးထီၣ်က့ၤဝဲဒၣ် မးမးပသ့ၣ်တူၤအကၠိၣ်တကျီအံၤလီၤ တဲဝဲဒၣ်. အဃိန့ၣ် ပကဘၣ်ဖှဲးထုးထီၣ်က့ၤအဖိတဂၤန့ၣ် တဲဝဲဒၣ် ပကဘၣ်ဒွဲၣ် ပကဘၣ်ဒွဲၣ်က့ၤအီၤန့ၣ် တၢ်တပူၤတဲဝဲဒၣ်. ပကမၤတပူၤဃီတသ့ဘၣ် တၢ်တဲအီၤ. တဘျီန့ၣ် ပှၤဟဲက့ၤကၠီမးမးပသ့ၣ်တူၤအကၠိၣ်လၢတဝီပူၤန့ၣ် ဖဲတဝီလီၢ်လံၤတဖျၢၣ်န့ၣ်နီၤ. ပှၤဟဲက့ၤကၠီမးပသ့ၣ်တူၤအကၠိၣ်ဝဲန့ၣ်လီၤဒီး ပှၤဖှဲးထုးထီၣ်အဖိလီၤဒီး ပှၤဘူၣ်ထီၣ်ဘါထီၣ်လၢလံနီၤ ဒ်သိးလၢ မုၢ်ဝါထီၣ်တၢၤလီၤဒီး တၢ်ကစီၣ်န့ၣ်ဒီး လဲၤဟူထီၣ်တုၤလၢတဝီတဖျၢၣ်န့ၣ်က့လီၤ. ဘျီန့ၣ် အဝဲသ့ၣ်သ့ၣ်ဝဲဒူဖိတဝီဖိလဲၤပျီဝဲတဝီသီတဖျၢၣ်န့ၣ်ဒ်န့ၣ် ပှၤဟဲက့ၤမၤဘူၣ်မၤဘါဝဲမးမးဖဲသဲးတူၢ်န့ၣ် တၢ်တဘျီညါန့ၣ် ပှၤမၤဘူၣ်ဝဲကဲကဲမီငဲၢ်ယံလီၤနၤ ပှၤမၤဘူၣ်မၤဘါစိာ်သီတဘျုးနၤညါယံနီၤ မ့မ့ၢ်ပသဲးတူၢ်ဝဲဒီး မံဝဲတဘူးတယံၤလၢ အဝဲဒၣ် အမါကၠိၣ်ကပၤန့ၣ် အခီကပၤန့ၣ် ဒူဖိတဝီဖိဃၣ်ဃၢၤဒီး ပျံၤယံလီၤ မ့မ့ၢ်ပသဲးတူၢ်က့ၤနာ်က့သ့ၣ်ဒီး အယီၢ်ကၢ်ယံၤဒီးတၢ် မံဘူးမံဘူးဘူးဝဲလဲၣ်နၤနီၤ မ့ၢ်သီခါပှၢ်တပၤန့ၣ်ဒီး ကိးမံဝဲတၢ်ခံနၤသၢနၤန့ၣ်နီၤ ဘၣ်မနုၤဃိ အဝဲနဲၣ်ဝဲဒ်သိးဒီး အတၢ်က့ၤက့ၤတုၤလီၤထီၣ်ဘးန့ၣ်မ့ၢ်နီၤ တဲဖိစါန့ၣ် ကိးနၤဒဲးကိးနၤဒဲး သီခါတပၤတမံဘၣ်နီၤ မ့ၢ်ချုးမ့ၢ်ဒါမံလၢမုၢ်ဆါခီတစဲးဖိတမှဲးဖိ မုၢ်မ့ၢ်နၤဟီ မုၢ်မ့ၢ်နၤဟီန့ၣ် သီခါတပၤန့ၣ်ဒ်န့ၣ် ထုကဖၣ်သးကမဲာ်ဒၣ်ကိးမုၢ်နၤဟါဒီး မၤလီၤဝဲလၢတၢ်သူၣ်အိၣ်သးအိၣ်လီၤ ပှဲၤထီၣ်ဝဲသၢနၤလီၤဒီး ပှၤလဲၤခူၣ်လီၤလံနီၤ ပှၤလဲၤခူၣ်လီၤဝဲမၤဘူၣ်မၤဘါမူးမူးနီၢ်နီၢ်နီၤ ပှၤ မ့မ့ၢ်ပသဲးတူၢ်အဝၤန့ၣ်ဒီး သူၣ်ကညီၤသးကညီၤမါယမၤတဘၣ်လီၤနီၤ အဝဲ မၤဘူၣ်မၤဘါမ့မ့ၢ်ပသဲးတူၢ်ဝံၤတဘျီဒီး သီခါပှၢ်တပၤန့ၣ် တဲဝဲမ့မ့ၢ်ပသဲးတူၢ်အဝၤန့ၣ် တဲဝဲဒၣ် တကးဖုပှၢ်ဧၢ တဲဝဲ ခါခါဒီး နက့ၤကွၢ်လၢနဟံၣ်နဃီန့ၣ် တဲဝဲဒၣ် မ့ၢ်မတၤဒုးကဲထီၣ်သးလၢအပူၤကွံာ်သ့ၣ်တဖၣ်န့ၣ် နကထံၣ်က့ၤဘၣ်က့ၤခဲလၢာ်လီၤ တၢ်တဲအီၤ က့ၤဘူၣ်ဝဲလၢနၤ တဲဝဲဖုသီခါ အလၤတကးဖုလိၣ်ဘၣ် တဲဝဲဒၣ်လၢနမါန့ၣ် က့ၤနီၢ်က့ၤလီၤ အဝဲသ့ၣ်သ့ၣ်န့ၣ်က့ၤလီၤန့ၣ် တမ့ၢ်လၢ တုၤပၢၢ်တုၤလၢအဝဲမ့ၢ်သ့ၣ်သ့ၣ်မ့ၢ်က့ၤလီၤန့ၣ် တမၤတံာ်တာ်ပှၤညီလၢအိၣ်လၢခံသ့ၣ်န့ၣ်ဖးလၢၤဘၣ်ဒီး တဘၣ်လိၣ်သူၣ်ကိၢ်သးဂီၤလၢၤဘၣ် တဲဝဲဒၣ် အဃိန့ၣ် သုလၢသုက့ၤလီၤဒီး မၤအၢမၤသီဝဲတသ့လၢၤဘၣ် တၢ်တဲ တဘျီန့ၣ် သီခါတွံၢ်ထီၣ်ဝဲစုလီၤဝဲဟဲက့ၤန့ၣ် ဟဲက့ၤ ဟဲက့ၤ ဟဲက့ၤတုၤဟံၣ်ခီၣ်ထံးလီၤ ကွၢ်ထီၣ်ဝဲန့ၣ် အဟံၣ်အဃီန့ၣ် ပှၤအဃီသွါန့ၣ် တၢ်ကၢ်မးနီၤ က့ၤထီၣ်ကွၢ်တၢ်လၢအဟံၣ်ပူၤန့ၣ် ကွၢ်ကၠိလီၤဒီး အဝဲဒၣ် အဖိစၢၤတစၢၤန့ၣ်နီၤ ဝ့ၢ်လီၢ်လံၤဖီဃးလံနၤဧၢ ကွၢ်လၢချီၣ်တဘ့ၣ်နီၤဒီး ဘၣ်အၢဘၣ်သီ ကွၢ်လၢဟံၣ်ပူၤသ့ၣ်တဖၣ်န့ၣ် သ့ၣ်လၣ်ဝၣ်လၣ် သ့ၣ်ဒ့ဝၣ်ဒ့မးနီၤ ကွၢ်လီၤလၢတပှၢ်ခိၣ်ဒီး ပကတဲတ့ၢ်မး ကွဲဒၢဖျၢၣ်ဒၢမး ဟဲတ့ထီၣ်ဘၣ်အလီၢ်အကျဲနီၤ လဲၤကွၢ်ဒီးလၢဖၣ်ကပူၤတကပၤနီၤ ဖၣ်ကပူၤသ့ၣ်တဖၣ်န့ၣ်ဒီး ပှၤဆဲးတိၤသ့ၣ်မတၤ မ့ၢ်တပၢၤသ့ၣ်မတၤ အတၢ်အိၣ်မးတက့တခီတက့တခီနီၤ က့ၤလီၤကွၢ်ဒီးလၢဒီးကိးပူၤတကပၤဒီး က့ၤလီၤကွၢ်ဒီးလၢဒီးကိးပူၤတကပၤန့ၣ်နီၤ ထံၣ်ဝဲက့ၤအုၣ်ထီၣ်ဝဲပ့ၢ်ပှၤ က့ၤအုၣ်ထီၣ်ဝဲချီၣ်သ့ၣ်တဖၣ်န့ၣ်နီၤ ဝ့ၢ်ပတဲမး ဂုၢ်သ့ၣ်တၢ်ဘီမ့ၢ်မ့ၢ်တချဲးအကၠီလီၢ်အတၢ်စံၣ်တမှံမး ပှၤကွၢ်ဒီးမဲာ်ထံလီၤမးယ့လီၤနီၤ ဒီးသးအိၣ်မးဒီးသးမၤနံၣ်ပှဲၤလါအံၤ သးတသ့ၣ်ညါနီတဘျီဘၣ်. တဘျီဒီးအဝဲလၢဝဲတကပၤဟီဒီး ခံမံၤတမံၤသးကညီၤဘၣ်ဒီးအမါယံၤနၤနီၤ. အမါသံလံမးန့ၣ် အမါန့ၣ်သူၣ်အိၣ်သးအိၣ်န့ၣ် အမါန့ၣ်တအဲၣ်ဒိးမၤဆူးမၤဆါအီၤနီတဘျီဘၣ်. အဝဲကွၢ်ဝဲဒၣ်လၢနီၢ်ဘၣ်က့ၤညါ ပူၤကွံာ်လၢညါဒီး အအိၣ်အမါလၢညါ နမုၣ်ကနီၤဖိသၣ်ခွါခါမ့ၢ်ဂ့ၤ ဆိကမိၣ်ဝဲတဆီဘၣ်တဆီ ထံၣ်က့ၤဝဲတၢ်လၢအပူၤကွံာ်ကဲထီၣ်က့ၤသးနီၤနီၤ. ပကတဲတ့ၢ်မး နအိၣ်လီၤနဖိနမါနဖိနဝၤ နအဲၣ်လီၤကွံအသးတမီၢ်န့ၣ်နီၤ. တုၤလၢနသံလီၤဒီး နလီၢ်ကျဲ ပှၤတအိၣ်လီၤဘၣ်နာ်က့သ့ၣ် နက့ၤထံၣ်တမှံလီၤဒီး ဘၣ်နသးတမုာ်က့မးနၤနီၤ. တဘျီန့ၣ်ဝဲဟဲက့ၤလီၤသးခါအိၣ်န့ၣ် သီခါတဲအီၤ တဘၣ်နီတမံၤလီၤ. တခါဒီးနမါဒုးက့ၤလၢအမုာ်လံတဲဝဲဒၣ်. အဃိန့ၣ် နဟံၣ်နဃီသ့ၣ်တဖၣ်န့ၣ် အိၣ်တသ့လၢၤဘၣ် တဲဝဲ ပကဘၣ်မၤလီၤပှီၢ်က့ၤ ပကဘၣ်ဒွဲၣ်ထီၣ်က့ၤခဲလၢာ်လီၤ တၢ်တဲအီၤ. အဃိန့ၣ် တဝီသ့ၣ်မတၤ တဝီပူၤသ့ၣ်မတၤန့ၣ် ပှၤဟံၣ်ပှၤဃီပှဲၤဖျၢၣ်လဲၣ် ကဘၣ်ဒွဲၣ်ထီၣ်က့ၤ ထီကပိၤသ့ၣ်မ့ၢ်ဂ့ၤ ကျီၢ်ကရၢသ့ၣ်မ့ၢ်ဂ့ၤ တၢ်တမံၤဂ့ၤတမံၤန့ၣ် ပကဘၣ်ဒွဲၣ် မၤက့ၤခဲလၢာ် ပကဘၣ်သူၣ်ထီၣ်က့ၤဟံၣ်လၢအသီလီၤ တဲဝဲဒၣ်. ဘၣ်မနုၤဃိ တၢ်လၢဟံၣ်န့ၣ် ဟံၣ်ဃီလၢပှၤကူပှၤကညီတအိၣ်ဘၣ်န့ၣ် တၢ်တဂ့ၤတဝါဘၣ်ဟဲထီၣ်အိၣ်ဝဲလီၤ. တဲပျးဝဲပှၢ်ဝဲဒူဖိသဝီန့ၣ် က့ၤဃ့တၢ်မၤစၢၤလၢတဝီပူၤန့ၣ်နီၤ. ပှၢ်ဝဲဒူဖိသဝီဝဲသ့ၣ်တဖၣ်ခံဖျၢၣ်န့ၣ် ပာ်ဖှိၣ်ထီၣ်သးလီၤန့ၣ် ပှၢ်ပကတဲတ့ၢ်မး ဃိလီၤလၢဃိလီၤဆၢ ဃိလီၤလၢကျီၢ်ဆၢကျီၢ်လီၤနၤ. နကျီၢ်ယၤကျီၢ်ယၤကဒွဲၣ်ထီၣ်က့ၤဝဲဟံၣ်တဖျၢၣ်န့ၣ်နီၤ. ကွၢ်ကၠိဝဲလၢအယံၤန့ၣ် ကွၢ်ကၠိပှၢ်တလီၤဆီဒီးပယီၤဒွဲၣ်အူထီၣ်ပှၤကညီဟံၣ်ဘၣ်နီၤ. ကွၢ်ကၠိန့ၣ် ပှၢ်မ့ၣ်အူအီၣ်လဲၤထီၣ်တၢ်လံနီၤ. အီၣ်လဲၤအီၣ်လဲၤအီၣ်လီၤ မ့ၣ်အူခုၣ်လီၤကဘၣ်လီၤလံနီၤ. တဘျီဒီး သီခါတပၤန့ၣ် တဲမးမးပသ့ၣ်တူၢ်ဝဲန့ၣ် တဲဝဲဒၣ်တကးပှၢ်ပှၢ် တဘျီလၢဆိကမိၣ်ဆိကမးနီတမံၤလၢၤတဂ့ၤတဲဝဲ. အဃိဒီးနဟး နအိၣ်မ့ၢ်တသ့ဂၤမ့ၢ်တသ့ နလဲၤကၤတၢ်ဘီလိာ်သးန့ၣ် တဲဝဲဒၣ် လဲၤကၤနီၣ် စးကတၢၢ်နီၣ်သၢဝါမး တၢ်တဲအီၤ. တၢ်မၤနကၤမ့ၢ်မ့ၢ်နကၤ တုၤလၢကတၢၢ်ကတၢၢ် နကၤတၢ်ဘီသ့ၣ်တဖၣ်န့ၣ် ဒ်သိးနကၤန့ၣ်နမါဂီၢ်ယလီၤ တၢ်တဲအီၤ. ဒ်သိးနမါတၢ်တဘူတဲတဘၣ်ဒီးကလီၤစှၤအဂီၢ် နကၤန့ၣ်နမါ တၢ်တဲအီၤ. ဆိကမိၣ်ဒီးဘၣ်အံၤနီၤ မ့ၢ်အိၣ်ဒီးလၢဟံၣ်လၢဃီဒီး အိၣ်ဒီးဖိတအိၣ်မါတအိၣ်ဒီးအိၣ်တသ့ဧါ, ကလဲၤကၤလီၤညီလီၤတၢ်ဘီလီၤ. တဘျီဝဲက့ၤပျးဝဲသီခါတပၤန့ၣ်အခံန့ၣ်နီၤ က့ၤအိၣ်လၢသီခါလဲၤကၤဝဲတၢ်ဘီလၢသီခါဖၠါန့ၣ်လီၤ. တဘျီန့ၣ် ဝဲဒူဖိတဝီဖိသ့ၣ်တဖၣ်န့ၣ် ပှၤဒွဲၣ်ထီၣ်ဝဲဟံၣ်ဒွဲၣ်ထီၣ်ဃီဒွဲၣ်ထီကပိၤဒွဲၣ်ထီၣ်ဝဲကျီၢ်ကရၢဒွဲၣ်ခဲလၢာ်ဝံၤ တဘျီန့ၣ် ဝဲသ့ၣ်သ့ၣ်န့ၣ် က့ၤသူၣ်ထီၣ်ကဒါဟံၣ်အလီၢ်အကျဲန့ၣ်နီၤ. ဘၣ်မနုၤအဃုာ်အသံၣ်တဖၣ်န့ၣ် က့ၤဖဲးအီၣ်က့ၤဝဲ ပကတဲတ့ၢ်မးစးထီၣ်ဝဲမုၢ်တနံၤန့ၣ်နီၤ ပှၤမ့ၢ်အိၣ်ဖျဲၣ် ပှၤဖှီၣ်ဖိဂ့ၤ ပှၤယာ်ဖိဂ့ၤ ပှၤတၢ်အိၣ်တၢ်ယၢၤဂ့ၤနီၤ ပှၤမိၢ်ဒၢမ့ၢ်အိၣ်ဖျဲၣ်န့ၣ်နီၤ အဝဲသ့ၣ်သ့ၣ်တဖၣ်န့ၣ် ပှၤခယူၤစဲးဂ့ၤမးနီၤနီၤ. ဘၣ်မနုၤတၢ်ဂ့ၢ်ဒ်သိး မ့မ့ၢ်ပသ့ၣ်ထူၣ်အဂ့ၢ်အကျိၤန့ၣ် တအဲၣ်ဒိးဒုးအိၣ်ထီၣ်ဝဲခံဘျီတဘျီဘၣ်. ကနဲတဘျီမးန့ၣ် သံဖျိးဘျီဂၤလံနီၤ. ပှၤမိၢ်ဒၢမ့ၢ်အိၣ်ဖျဲၣ်တဂၤန့ၣ် ပှၤသူၣ်က့သးပှၢ် ပှၤဟဲမၤစၢၤဝဲထံထံခီၣ်ထံး ပှၤဟဲမၤဒီဒူၣ်ဒီထၢနီၤနီၤ ပှၤခယူၤစဲးဝဲဒၣ်ညါ တသ့ဖဲသ့န့ၣ် နၤမၤစၢၤယၤမၤစၢၤပှၤ ပကတဲတ့ၢ်မး ဘၣ်မနုၤဃိတနီၤနီၤန့ၣ် ပှၤမိၢ်ဒၢတနီၤနီၤန့ၣ် အိၣ်ဖျဲၣ်အဖိန့ၣ် အဲၣ်ဒိးလၢအဝၤန့ၣ် အိၣ်လၢကပၤအံၤလီၤ. အဃိနီၤဒ်န့ၣ် ဒ်သိးလၢခါ ပကတဲတ့ၢ်မၤစးဒၣ်မုၢ်တနံၤတုၤလၢခါအံၤလီၤနီၤ. အဃိန့ၣ် ပှၤမ့ၢ်အိၣ်မိၢ်ဒၢတဂၤဂၤန့ၣ်နီၤ ပှၤခယူၤစဲးဝဲဂ့ၤမး ပှၤပာ်လၢတၢ်ဂ့ၢ်ရ့ဒိၣ်တခါလီၤ. အဃိဒီးဟးမၤညါကိၤတသ့ဘၣ်နီၤ. အဃိန့ၣ် စးဒၣ်မ့ၢ် ဆၢကတီၢ်ဝဲန့ၣ်နီၤ ပှၤတထံၣ်ဘၣ် မၤမၢ်ပသ့တူၤအဂ့ၢ်အကျိၤ ဟဲလိၣ်ဖျါဟဲမၤစၢၤဝဲကနီတဘျီလၢၤဘၣ်နီၤနီၤ. အဃိ ဒီပုၢ်ဝဲၢ်ဒီဝဲၢ်သ့ၣ်ဧၢနီၤနီၤ ဘၣ်ဃးလၢမၤမၢ်ပသ့တူၤအဂ့ၢ်အကျိၤဒီး ဒ်သိးယတဲတ့ၢ်ပာ်သုအသိးလီၤ. ကလီၤဂာ်ဘၣ်ဖုးဒ်သိးလၢ အဝဲဒၣ်ပှၤပျးဝဲဒၣ်မဲာ်နၢ်အဂ့ၢ်အကျိၤန့ၣ် တစဲးဝဲတမှဲဝဲတၢ်မၤတမ့ၢ်လီၤဃာ်ဒီကါဘၣ်နီၤ. ဒ်သိးပကွၢ်လၢတၢ်ဂီၤပူၤဒီး ဟဲလၢဖၠၣ်ပူၤန့ၣ် အိၣ်လၢကီၢ်ခွံလီၤလး. ဘၣ်ဆၣ်သနာ်က့ ပတဲတၢ်ခါဒ်တဲန့ၣ်တအိၣ်ဘၣ်နီၤနီၤ. အဃိန့ၣ်ဒီး ကလီၤဂာ်ဘၣ်ဖုး ဘၣ်ဃးလၢမိၤဆိလၢ်ယီၤ အဃိန့ၣ် ယကတဲကဒီးသုတဘျီလီၤနီၤ. လၢခံဒ်ယတဲသုတမုာ်လၢၤယံၢ်ဘၣ် တၢ်ခိၣ်ဘှံးနီၤယံၢ်လီၤနီၤ. ဘၣ်ဃးလၢမိၤဆိလၢ်ယီၤဒ်န့ၣ်နီၤ တမ့ၢ်လၢယတၢ်တဲဘၣ်. အဃိန့ၣ် ပှၤမ့ၢ်ဆှၢန့ၢ်မးလၢယတဲပၠးသ့လီၤ. ပှၤမ့ၢ်တဆှၢန့ၢ်မးယတဲပၠးတသ့နီၤ. တနီၤနီၤမ့ၢ်ယတဲကရီဝဲဒၣ်လၢမိၤဆိလၢ်ယီၤ ယတဲတသ့ယံၢ်ဘၣ် တၢ်ပှၤတဆှၢန့ၢ် ယတဲကနၣ်မးလီၤ ယတဲတသ့ဘၣ်နီၤ ဒီပုၢ်ဒီဝဲၢ်သ့ၣ်နီၤနီၤ. တၢ်မၤဘၣ်ဃးတၢ်လၢတၢ်အဲၣ်တၢ်ကွံ ဘၣ်ဃးလၢတၢ်အဲၣ်တၢ်လၢပျၢၤသ့ၣ်မနုၤ တၢ်သူၣ်ကညီၤသးကညီၤတၢ်လၢပျၢၤန့ၣ်နီၤ. ယတဲဒ်ယတဲတဘၣ်အါအါဘၣ်. တၢ်မၤပှၤမ့ၢ်အဲၣ်ဒိးကနၣ်လၢသုလဲၤကနၣ်လၢ Karen Library ပဒီပုၢ်ဝဲၢ် Karen Library ဘၣ်ဃးလၢတၢ်အဲၣ်အပူၤန့ၣ် အတၢ်အိၣ်ဒီဒူၣ်ညါညါ မ့ၢ်ယၤဒ် ယတဲတဘၣ်ဘၣ်. တၢ်မဲာ်သၣ်လီၤပျံၤလီၤဃာ်တဲပြဲယၤဒ် ဘၣ်တဲလၢတဲပြဲတၢ်လီၤပျံၤလီၤဖုးလီၤနီၤနီၤ. အဃိန့ၣ်တမံၤတမံၤဝဲဒ် ပတၢ်ဆၢကတီၢ်လၢာ်လံနီၤ ပကတိၢ်သးလၢခံတဘျီဒီး မၢမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤသုကိးဂၤဒဲးလီၤနီၤ. တၢ်ဘျုးလီၤ.